အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤလၢအမ့ၢ်ဝဲဒၣ်လါ August 13 သီ 2024 ဟါလီၤခီ ပကဟဲတဲန့ၢ်လိာ်သး ထံကီၢ်တၢ်ဒုးတၢ်ယၤ ပြဿနာသ့ၣ်တဖၣ်ဒီးတၢ်ဂ့ၢ်ပိာ်ထွဲလၢတဟါညါအံၤန့ၣ်လီၤ. Original တၢ်ကစီၣ်အ link တနီၤ ယပာ်လီၤဝဲ YouTube တၢ်ဂီၤမူ description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. တၢ်ကစီၣ်ပာ်ဖှိၣ်သးတဘျုးထံးနီၤ ဘၣ်ထွဲဘၣ်ဃးဝဲဒၣ်တဟါညါအံၤ ပကတဲန့ၢ်လိာ်သး ဒီးပကစးထီၣ်တဲန့ၢ်လိာ်သးဘၣ်ဃးလၢ ပြဿနာလၢ Middle East, Middle East မ့ၢ်နီၤ, ပြဿနာလၢ အံၣ်စရ့လး, အမဲရကၤ, Iran သ့ၣ်တဖၣ်န့ၣ် ဆိကမိၣ်ပကလဲၤဝဲဒၣ်ဆူ Ukraine န့ၣ်လီၤ. ကပာ်တဟါညါကပာ်ဃုာ်ဝဲဒၣ်ဒီးအမဲရကၤတစဲးဖိနီၤ, အမဲရကၤတၢ် ထံရူၢ်ကီၢ်သဲး တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ခဲခဲန့ၣ်နီၤ သမူသကိးသ့ၣ် တၢ်ကစီၣ်ပာ်ဖျါန့ၢ်ပှၤလၢ အဝဲမဟါကအံၤတဲဝဲဒၣ်မုၢ်လွံၢ်နံၤမ့ၢ်နီၤ, မုၢ်လွံၢ်နံၤကဘၣ်ဝဲဒၣ် 15 သီမ့ၢ်နီၤ, အဃိသတးန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢ before 15 နီၤ, တချုးဝဲဒၣ်လၢ 15 သီ လါဝဲအံၤန့ၣ် အနွံဝဲအံၤ မုၢ်လွံၢ်နံၤဘၣ်န့ၣ် Iran န့ၣ် ကခးဝဲဒၣ်န့ၣ်လီၤ. Iran ကခးဝဲဒၣ်န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် US preparing နီၤ, တၢ်ဂ့ၢ်ကဲန့ၣ် အမဲရကၤန့ၣ် ကတဲာ်ကတီၤသး prepare တၢ်သ့ၣ်တဖၣ်လၢပတဲတ့ၢ်ထီဘိလီၤ. ဆှၢလီၤကဘီယူၤ, ဆှၢလီၤကဘီထံ, ဆှၢလီၤကဘီထံလာ်, ဆှၢလီၤအပှၤမ့ၢ်ဧါ, လၢ Middle East တၢ်လီၢ်တလံၣ်ပီးပဲး ဒ်သိးလၢကဒီသဒၢဝဲဒၣ်အံၣ်စရ့လး မ့ၢ်ဂ့ၤ ကဒီသဒၢဝဲဒၣ်အသုး အဝဲဒၣ် base အိၣ်ဝဲဒၣ်ဖဲ Middle East သ့ၣ်တဖၣ်လၢကီၢ်တဘ့ၣ်ဒီးတဘ့ၣ် တၢ်လီၢ်တတီၤဒီးတတီၤဝဲဒၣ်စုန့ၣ်လီၤ. ဒီးအဃိသတးန့ၣ်ဒီး တနံၤညါဒုးမုၢ်ခံနံၤနီၤ လၢနသု လၢအ့ရှၢၣ်တခီပၤဒုး မုၢ်ဝါထီၣ်လၢမုၢ်သၢနံၤလံ. ဘၣ်မနုၤအဃိလဲၣ် ဆၢကတီၢ်ခဲခဲအဖၢမုၢ်န့ၣ် ဘၣ်ဝဲဒၣ်လၢ Iran န့ၣ် အဝဲသ့ၣ်မၤလိသးတၢ်ဒုး ဒီးဆီလီၤဝဲဒၣ် စဲးဒၣ်ဝဲဒၣ် စဲးဒၣ်ဝဲဒၣ်စုကဝဲၤလၢ Russia ဟ့ၣ်လီၤအီၤသ့ၣ်တဖၣ်န့ၣ်မ့ၢ်နီၤ, defense သ့ၣ်တဖၣ်န့ၣ် radar သ့ၣ်တဖၣ်န့ၣ် ဒ်သိးလၢကဒီသဒၢအသးလၢမ့ၢ်မၤတၢ်ဒုး ပှၤမ့ၢ်ခးမ့ၢ်နီၤ. အဃိသတးန့ၣ်ဒီး အဝဲ ဒုးလိသးတၢ်န့ၣ် ကဝံၤဝဲဒၣ်ဖဲမုၢ်သၢအနံၤအံၤ, အဃိသတးန့ၣ်ဒီး မုၢ်လွံၢ်နံၤဒ်ဒီး တဲဝဲဒၣ်လၢ အမဲရကၤတၢ်ကစီၣ်တဲစ့ၢ်ကီးဝဲဒၣ်လၢ Iran ကခးဝဲဒၣ်သပှၢ်ကတၢၢ်န့ၣ်လီၤ. Iran မၤန့ၢ်ဝဲဒၣ်တၢ်မၤလိလၢအပူၤကွံာ်လၢအဝဲခးဒၣ်ဒီး ခးလီၤဝဲဒၣ်မျိာ်ဖျၢၣ် 300 ဘျဲၣ်ဃုာ်ဒီး drone လၢအံၣ်စရ့လးတဘျီန့ၣ်န့ၣ် အသ့ၣ်ညါဝဲန့ၣ်ဧါ အမဲရကၤခးပိၢ်ဖးဒၣ်. အဃိသတးန့ၣ်ဒီး အဝဲ တဘျီညါန့ၣ် အဝဲမ့ၢ်ခးဝဲဒၣ်က့န့ၣ် ပှၤကခးပိၢ်ဖးဒၣ်ဒီးလီၤ. ဒီးတုၤလၢအဝဲခးလံန့ၣ် ပှၤမ့ၢ်ခးအီၤန့ၣ် အဝဲဒီသဒၢသးတသ့ဘၣ်, အကဘီယူၤတအိၣ်ဘၣ်, ကဘီယူၤလၢအဂ့ၤတအိၣ်ဘၣ်. ဘၣ်မနုၤအဃိလဲၣ် Iran န့ၣ် ဘၣ်တၢ် ban နီၤ မ့ၢ်ဧါ, ဘၣ်တၢ် sanction အီၤဒီး ပှၤတဟ့ၣ်ဝဲဒၣ်တၢ်ကရံၣ်ယၤတၢ်က့အခီလၢ technology လၢအဂ့ၤလၢပတီၢ်ထီလၢတုၤဒၣ်လဲာ် ကဘၣ်တ့ထီၣ်ဝဲဒၣ် defense အပတီၢ် ကဘၣ်တ့ထီၣ်ဝဲဒၣ် ကဘီယူၤလၢအဂ့ၤပတီၢ်န့ၣ် အဝဲ တၢ်ဖိတၢ်လံၤသ့ၣ်တဖၣ်န့ၣ် အဂ့ၤန့ၣ် အိၣ်ဝဲဒၣ်လၢအမဲရကၤနီၤ. ခီဖျိလၢအမဲရကၤ sanction အဃိန့ၣ် ပှၤတဟ့ၣ်အတၢ်က့အခီကရံၣ်ယၤသ့ၣ်တဖၣ်န့ၣ် အတၢ်တအိၣ်ဘၣ်. အဃိန့ၣ် အဝဲ exchange ဝဲဒၣ်ဒီး Russia နီၤ. Iran ဒီး Russia န့ၣ် စးထီၣ်ဖီၣ်လိာ်စု မုၢ်မုၢ်နီၢ်နီၢ်ဃ့ၢ်ဃ့ၢ်န့ၣ် စးထီၣ်ဖဲ Ukraine ဒီး Russia တၢ်ဒုးစးထီၣ်သးန့ၣ်လီၤ. ဒီးမ့မ့ၢ်ဘၣ်ကွၢ်န့ၣ် ပှၤခံဂၤလၢာ်န့ၣ် ဘၣ်တၢ် ban နီၤလၢအမဲရကၤလီၤ, ဘၣ်တၢ် sanction လၢအမဲရကၤမ့ၢ်ဧါ. အဃိသတးန့ၣ် အဝဲသ့ၣ်စးထီၣ်ဖီၣ်လိာ်စု ဒီးတၢ်လၢ Iran တအိၣ်ဘၣ်န့ၣ် Russia ဟ့ၣ်အီၤ, တၢ်လၢ Russia အတၢ်တအိၣ်ဘၣ်န့ၣ် Iran ဟ့ၣ်အီၤ. စးထီၣ်ထီၣ်က့ၤလၢ Ukraine တၢ်ဒုးဖဲအဝဲဆူၣ်တပျၢ်တပျၢ်ဒီး Russia, Russia ဒုးတၢ်ခံနံၣ်အဘျဲၣ်အံၤန့ၣ် အဝဲအိၣ်မၤဝဲဒၣ်ဒီး မၤဆူၣ်ဝဲဒၣ်တပျၢ်တပျၢ်လၢအဝဲခးလီၤဒၣ် drone လၢဝ့ၢ်ခိၣ်အခါ Kyiv ကပိာ်ကပၤဖဲကီၢ်ဆၢန့ၣ် အပှ့ၤဝဲဒၣ် Russia, sorry, အပှ့ၤဝဲဒၣ် Iran အ drone Shahed တရၢန့ၣ်မ့ၢ်နီၤ, drone Shahed လၢအကွံာ်သံလိာ်သးတရၢန့ၣ် အပှ့ၤဘၣ်မ့ၢ်ဧါ. အဃိသတးန့ၣ်ဒီး တၢ်လၢ drone န့ၣ် အပှ့ၤဘၣ်ဂ့ၤ အပှ့ၤဒိၣ်ဂ့ၤဂ့ၤန့ၣ် တုၤလၢနခးလီၤအဖျၢၣ်အလီၢ် နကဒုးအိၣ်ထီၣ်တၢ်ဟးဂီၤလီၤမ့ၢ်ဧါ. အဃိန့ၣ်ဒီး Ukraine ထံဖိကီၢ်ဖိဟံၣ်ဃီဟးဂီၤဘၣ်ဒိအါမး ဖဲလၢတၢ်ဒုးဆူၣ်ဝဲဒၣ်တပျၢ်ပျၢ်လၢအပူၤကွံာ် လၢအပူၤကွံာ် ဖဲ အံၣ်စရ့လးမၤတၢ် sorry, Ukraine မၤတၢ်ဒုးဒီး Russia တတၢတနံၣ် တၢ်ဒုးဆူၣ်ဆၢကတီၢ်ဖဲန့ၣ်အခါမ့ၢ်နီၤ, မ့ၢ်သ့ၣ်နီၣ်ထီၣ်က့ၤန့ၣ်. အဃိန့ၣ်ဒီး ခဲခဲအံၤနာ်က့န့ၣ် အဝဲ Iran န့ၣ် Russia ဟ့ၣ်အီၤ defense လၢအဂ့ၤသ့ၣ်တဖၣ် ဒီး Russia ကဟ့ၣ်ပၠးဒီးကဘီယူၤစုရံ အဃိသတးန့ၣ်ဒီး G7 နီၤ, G7, Group of Seven လၢဘၣ်တၢ်ကွၢ်ထွဲ ကွၢ်ထွဲဝဲဒၣ်ခိၣ်ဒီတဖျၢၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်န့ၣ်နီၤ, ထံကီၢ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ်န့ၣ် အဝဲတဲပလီၢ်ဝဲဒၣ် UN တၢ်သိၣ်တၢ်သီ 2231 နီၤ, 2231 လၢအကဲဝဲဒၣ်လၢ အကမၣ်ဝဲဒၣ်တၢ်သိၣ်တၢ်သီလၢ Iran ဟ့ၣ်လီၤဝဲဒၣ် Russia အစုကဝဲၤ, Russia ဟ့ၣ်ဝဲဒၣ် Iran စုကဝဲၤလၢတၢ်ဆီတလဲလိာ်သး တၢ်စုတၢ်ကဝဲၤဒီးလဲၤဒုးဝဲဒၣ်ပှၤဂုၤပှၤဂၤကဲကဲန့ၣ် ကဲဝဲဒၣ်တၢ်လၢအမၤကမၣ်တၢ်သိၣ်တၢ်သီန့ၣ်လီၤ. ဘၣ်မနုၤအဃိလဲၣ် Iran န့ၣ် အိၣ်ဝဲဒၣ်လၢ တၢ် sanction အီၤအပူၤမ့ၢ်ဧါ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် Iran ဒီး Russia ဖီၣ်လိာ်စုန့ၣ် ဂ့ၤထီၣ်စးထီၣ်ဝဲဒၣ်ဖဲလၢ ဂ့ၤထီၣ်စးထီၣ်ဝဲဒၣ်ဖဲလၢ စးထီၣ်လၢဖဲဒၣ် Russia မၤတၢ်ဒုးဒီး Ukraine န့ၣ်ဝံၤအလီၢ်ခံန့ၣ် ဒိၣ်ထီၣ်မ့ၢ်နီၤ, ဖီၣ်လိာ်စုဂ့ၤထီၣ် အဖီခိၣ်န့ၣ်ဒီး အဝဲကဘၣ်ဟ့ၣ်နီၤဟ့ၣ်ခီလိာ်သးလၢ တၢ်စုတၢ်ကဝဲၤလၢအလီၢ်မ့ၢ်အိၣ်တဂၤမ့ၢ်လိၣ်မၤစၢၤလိာ်သးမ့ၢ်နီၤ. ဒီးဖဲဖဲန့ၣ်ဒီး UN တဲဝဲဒၣ်လၢကမၣ်ဝဲဒၣ် UN တၢ်သိၣ်တၢ်သီ နီၣ်ဂံၢ် 2231 န့ၣ်လီၤ. အဃိန့ၣ် တၢ်တဘၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Iran န့ၣ် နကဘၣ်လဲၤဟ့ၣ်အီၤဘၣ် ဘၣ်မနုၤဃိလဲၣ် ပှၤတရၢန့ၣ် တၢ်ပာ်ပနီၣ်လၢပှၤပူထီၣ်လီၤထီၣ်တၢ်ပှၤအၢပှၤသီမ့ၢ်နီၤ. ဒီးဒ်န့ၣ်အသိးခဲခဲန့ၣ် Russia န့ၣ် လဲၤမၤတၢ်ဒုးဒီး Ukraine န့ၣ်က့ဒီး တၢ်ပာ်ပနီၣ်လၢအဝဲဂုာ်န့ၢ်ဆူၣ်ဝဲဒၣ်ပှၤထံပှၤကီၢ်မ့ၢ်ဧါ, အတဘၣ်ဝဲဒၣ်သိၣ်တၢ်သီစ့ၢ်ဘၣ်. အဃိန့ၣ်ဒီး G7 ဟ့ၣ်ပလီၢ်ကဒီးဝဲဒၣ် Iran အသီတဘျီလၢ မ့ၢ်ဟ့ၣ်ဝဲဒၣ် Ukraine, sorry, မ့ၢ်ဟ့ၣ်ဒီးဝဲဒၣ် Russia စုကဝဲၤဒ် drone သ့ၣ်တဖၣ်န့ၣ်ဒ် ဘၣ်မနုၤဃိလဲၣ် အဝဲ Russia န့ၣ် လီၤကီဝဲဒၣ် Iran အ drone သ့ၣ်တဖၣ်န့ၣ် အပှ့ၤဘၣ်အလီၢ် လီၤကီဝဲဒၣ်အ missile သ့ၣ်တဖၣ်န့ၣ် အမျိာ်သ့ၣ်တဖၣ်န့ၣ်မ့ၢ်နီၤ သ့ၣ်တဖၣ်န့ၣ် အဖီခိၣ်ဒီးအဝဲ G7 တဲဝဲဒၣ်လၢမ့ၢ်ဆဲးမၤဒ် ဒီးတဝီညါအံၤ ဒ်သိးပတဲန့ၣ်နီၤ Russia ဟ့ၣ်လီၤဝဲဒၣ် Iran စုကဝဲၤဃၢသ့ၣ်တဖၣ်လၢကဒီသဒၢသးန့ၣ်ဒီး အဝဲဒၣ် လၢကဒီသဒၢသးလၢခဲကဲ Iran ပြဿနာအိၣ်ဒီး အံၣ်စရ့လးဧါ. အဃိသတးန့ၣ်ဒီး G7 တဲဝဲဒၣ်လၢသးက sanction မ့ၢ်နီၤ သးက ban အါထီၣ်ကဒီးဝဲဒၣ် Iran န့ၣ်လီၤ. Ban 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 လီၤတဆံဘှါယဲၢ်ကျိၤ ပ့းလံာ်ကၠီလီၤနီၤ တမ့ၢ်တၢ်ဂ့ၤဘၣ်. အဝဲန့ၣ်တခါလၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ် ဒီးဒ်သိးပတဲန့ၣ်နီၤ before 15 August နီၤ တချုးလၢ15 သီဘၣ်ဒံးဘၣ်န့ၣ် အိၣ်က့ၤထဲခံသီလီၤတမူတကိးနီၤ မ့ၢ်အကဲထီၣ်တကဲထီၣ်သ့ၣ်ညါ ဘၣ်ဆၣ်သနာ်က့ဒီး တၢ်ကစီၣ်ဒုးတဲဝဲဒၣ်ကကန့ၣ်အဖီခိၣ်န့ၣ်နီၤ ပသ့ၣ်ညါဒီးပထံၣ်ဘၣ်ဝဲဒၣ်လၢ ခဲခဲအံၤန့ၣ် အမဲရကၤန့ၣ် ဆှၢလီၤဝဲဒၣ်အကဘီယူၤ ကဘီထံ ဒီးအဝဲ သုးသ့ၣ်တဖၣ် မဟါကအု ပတဲဝဲဒၣ်နီၤ အပူၤကွံာ် Abraham Lincoln လၢအမ့ၢ်ဝဲဒၣ်သုးကဘီထံဖးဒိၣ်တီကဘီယူၤတရၢန့ၣ် လဲၤလီၤလံ ဘၣ်ဒီးအဝဲဒၣ် အကဘီထံလး submarine လၢပကိးဝဲဒၣ် USS Georgia နာ်က့န့ၣ် လဲၤလီၤလံ တုၤလီၤလၢ အဝဲပီၣ်လဲၣ် Mediterranean Sea လံ ပှၤကမၢလဲၤလီၤမူဒါလၢကိးဝဲဒၣ် Iran အပီၣ်လဲၣ်ကဆူး ပကိးဝဲဒၣ်လၢ အ Persia တတီၤန့ၣ်မ့ၢ်နီၤ. ဒီးခဲခဲအံၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်ကစီၣ်ပူၤတနီၤနီၤန့ၣ် နကထံၣ်ဝဲဒၣ်လၢအမဲရကၤ အသုးယီၤ အသုးကဘီထံ ကဘီထံလးသ့ၣ်တဖၣ်န့ၣ်ဒီး ခဲကဲပာ်ဝဲဒၣ်ဒီး Spain န့ၣ် ကဘီထံသ့ၣ်တဖၣ်န့ၣ် ဝ့ၢ်ဝီၤသးဖဲပီၣ်လဲၣ်တခွံၣ်တခီၣ် Middle East ဖဲဖဲန့ၣ်နီၤ လၢဟးဆှၣ်ကွၢ်တၢ် ကွၢ်ဟုၣ်ကွၢ်စူၣ်ဝဲဒၣ်တၢ်အဆ့ၣ်န့ၣ် ဖီခိၣ်န့ၣ်န့ၣ် နမ့ၢ်က့ၤကွၢ်ဝဲဒၣ်လၢကီၢ်အဝဲဒၣ် Iran ကီၢ်တၢ်ကဆူးပူၤ ကိးဝဲဒၣ်လၢအ Persia ပီၣ်လဲၣ်တကဆူးလၢပှၤဆှၢထီၣ်ဆှၢလီၤဝဲဒၣ်သိအကျဲ 25 မျးယၤ လၢလိၤဝဲဒၣ်ဖဲ အဝဲဒၣ် Saudi ဒီး Iran အကီၢ်ကဆူး ပကိးဝဲဒၣ်အ Persia ပီၣ်လဲၣ်ကဆူးတတီၤန့ၣ်မ့ၢ်နီၤ. တၢ်တတီၤန့ၣ်န့ၣ် ဟီဒ်န့ၣ် ချံကဘီလၢအမဲရကၤတၢ်မ့ၢ်ဂ့ၤ Spain တၢ်မ့ၢ်ဂ့ၤ လ့ၣ်လိၤဖီခိၣ်န့ၣ်နီၤ Iran န့ၣ် ပျဲလီၤဝဲဒၣ်အ drone လၢ အဝဲပတဲတမး follow ဝဲဒၣ် အမဲရကၤကဘီထံသ့ၣ်တဖၣ်န့ၣ်အခံ ဒ်သိးလၢကွၢ်စူၣ်ဝဲဒၣ်မ့ၢ် ဘၣ်မနုၤဃိလဲၣ် တကပၤန့ၣ်န့ၣ် အမဲရကၤန့ၣ် ကွၢ်စူၣ်ဝဲဒၣ် Iran ဆ့ၣ်န့ၣ်က့ ဒီးလၢန့ၣ် Iran တပျဲလီၤဝဲဒၣ်အ drone န့ၣ် လၢဟးကွၢ်စူၣ်ဝဲဒၣ် အမဲရကၤကဘီထံ Spain ကဘီထံတရၢန့ၣ်န့ၣ် လၢဟဲလီၤဒီးဟဲဆှၣ်ဝ့ၤဝီၤဒၣ်ဖဲန့ၣ် ကွၢ်စူၣ်ဝဲဒီးလူၤ follow ဝဲခံဒီးကွၢ်ဟုၣ်ဝဲဒၣ်က့ မ့ၢ်ဧါ မ့ၢ်တၢ်ကမၤမနုၤတၢ်မၤမတၤအဃိန့ၣ် နၤကွၢ်စူၣ်ယွၤကွၢ်စူၣ်န့ၣ်လီၤခဲခဲ ပမ့ၢ်က့ၤကွၢ်က့ၤခဲခဲအံၤန့ၣ် သမူသကိးသ့ၣ် Middle East တၢ်အိၣ်သးန့ၣ် ကိၢ်သွးဒိၣ်မး ကိၢ်သွးဒိၣ်မး အဲကလံးကီၢ်ခိၣ်အသီ Starmer ခဲခဲအံၤန့ၣ် ကတိၤတၢ်ဒီးအဝဲ အံၣ်စရ့လးကီၢ်ခိၣ် ကတိၤတၢ်ဒီး Iran အကီၢ်ခိၣ်သီခဲခဲအံၤဒီး ဃ့ကညးဝဲဒၣ်လၢသုတဒုးတဂ့ၤ သုတခးတဂ့ၤမ့ၢ်ဧါ တကပၤဒီး ဒ်သိးလၢ Iran ဃ့ဝဲဒၣ်လၢမၢတၢ်ပတုာ်ဝဲဒၣ်တၢ်ခးလၢ Gaza အပူၤ ဖျါသးလၢအံၣ်စရ့လးကီၢ်ပူၤခဲခဲအံၤန့ၣ် ဒုးကိးမုၢ်နံၤလီၤ မူဒီးသ့ၣ် ဒုးကိးမုၢ်နံၤလီၤ ခဲခဲအံၤန့ၣ်က့န့ၣ် တၢ်လီၤဖးစးထီၣ်အိၣ်ထီၣ်ဝဲဒၣ်လၢအံၣ်စရ့လးအကျါလံ သဝီဖိစးဒးပၠး တစဲးဝဲဒၣ်ကီၢ်ခိၣ်တဂၤအံၤဘၣ်နီၤ ဒီးပတဲန့ၣ် ကီၢ်ခိၣ်န့ၣ် အနီၢ်ကီၢ်န့ၣ် အအဲၣ်ဒိး ဟံးက့ၤဝဲဒၣ် hostage ခဲခဲန့ၣ် ပှၤလၢတၢ်ဖီၣ်န့ၢ်အီၤလၢ Hamas hostage န့ၣ်မ့ၢ်နီၤ တရၢန့ၣ်န့ၣ် သံအါထီၣ်ဒီးအသီတဂၤ ပိာ်မုၣ်ဘၣ်ဒိခံဂၤ ထံဖိကီၢ်ဖိစးဒးပၠး ဒီးလၢတၢ်ဖီခိၣ်ပဒိၣ်ပပှၢ်လၢတၢ်ဖီခိၣ်တရၢန့ၣ် လၢဆ့ၣ်နီၤလၢဘျီၣ်ဒိၣ်ပူၤတရၢန့ၣ် တလိၣ်စဲးလီၤမံၤဘၣ် တလိၣ်ပတုာ်ဘၣ် ဒုးဒုးတုၤလၢအသံခဲလၢာ် ပာ်လီၤဒိသံခဲလၢာ် Gaza အံၣ်စရ့လးကလဲၤပၢ ဒီးလၢယဲန့ၣ် အဝဲ Yoav Gallant နီၤ သုးခိၣ်ဖးဒိၣ် Yoav Gallant တဂၤန့ၣ်နီၤ အဲၣ်ဒိးစဲးလီၤမံၤလၢတၢ်ပတုာ်တၢ်ခးက့ ဘၣ်ဒီး ဘၣ်မနုၤနမ့ၢ်ပတုာ်တၢ်ခးလီၤဒီး ပှၤကဟ့ၣ်က့ၤနၤ hostage တရၢန့ၣ်မ့ၢ်န့ၣ်ဧါ ပှၤလၢတၢ်ဖီၣ်တရၢဟ့ၣ်က့ၤနၤလီၤအဃိန့ၣ် အဲၣ်ဒိးမၤပူၤဖျဲးဝဲဒၣ်ပှၤတရၢန့ၣ်က့ ဒီးဒ်သိးတၢ်ဆီၣ်သနံးအကပၤအါမးအဖီခိၣ်ခဲခဲန့ၣ် တၢ်တဲသကိးစီၤနီၢ်ခိၣ်တကဲထီၣ်ဘၣ်နီၤ အဝဲဒ်သိးပတဲန့ၣ် တၢ်တဃူတဖိး တၢ်ဖုၣ်ထီၣ်လီၤလီၤ သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢအံၣ်စရ့လးကီၢ်ပူၤ Netanyahu ဒီးထံဖိကီၢ်ဖိမၢအစံၣ်လီၤစးဒးပၠး ဒိဒြၢၤဒိမိၢ်လဲၤလူၤ အဃိသတးန့ၣ်လၢဘျီၣ်ဒိၣ်ပူၤဒီးမၤတဂ့ၤမၤတသ့ဘၣ်ကဘၣ်ဒုးလီၤ လၢလဲၤဒုးဝဲဒၣ်မဲာ်ညါတကျါဒီး မ့ၢ်ကဘၣ်ဒုးလၢအမ့ၢ်ကဘၣ်စဲးလီၤမံၤဧါ အဝဲန့ၣ်န့ၣ် တဖုဒီးတဖု ဝဲၤကျိၤတဘိတဘိန့ၣ် အဝဲတၢ်ထံၣ်တလီၤပလိာ်တဘၣ် စးထီၣ်အိၣ်ထီၣ်ဝဲဒၣ်လံနီၤ ဒီးလၢတၢ်ချၢဃံအါဒီး အမဲရကၤဆီၣ်သနံး အဲကလံးဆီၣ်သနံး ပှၤဆီၣ်သနံးအါမံၤအါမံၤလၢကမၤဝံၤတၢ်ဒုး ခဲခဲန့ၣ်ဒီး မ့ၢ်တမၤဝံၤဘၣ်ဒီး Iran ကပျၢ်နီၤ Iran နာ်က့န့ၣ် မ့ၢ်တုၤလၢမ့ၢ်ပျၢ်လီၤနၢၤနၢၤနါမလဲၤပူၤနီၤ နၢ်တပၢၢ်ဘၣ် မ့ၢ်ဘၣ်ပျၢ်ဒီးပျၢ်လီၤ ပိၢ်စၢ်ယဲန့ၣ်မ့ၢ်နီၤ အဃိသတးန့ၣ်ဒီး အမဲရကၤပျဲလီၤဝဲဒၣ်အကဘီယူၤ F-35C, FA-18 ကဘီယူၤအိၣ်မျိုးမျိုး ခဲခဲန့ၣ် လဲၤအိၣ်ပာ်ဝဲဒၣ်လၢ Middle East တၢ်လီၢ်တတီၤတီၤ, ဒီး FA18 န့ၣ် အိၣ်ဝဲဒၣ်ဖဲလၢ Jordan, မ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ်နီၤ သမူသကိး Jordan န့ၣ် အအိၣ်ဝဲဒၣ်ဖဲအံၣ်စရ့လးဒီး Iran အဘၢၣ်စၢၤနီၤ, အဃိန့ၣ် Iran မ့ၢ်ခးဃီၤဝဲဒၣ်မျိာ်မ့ၢ်ဂ့ၤ မ့ၢ်ခးဃီၤဝဲဒၣ် drone မ့ၢ်ဂ့ၤန့ၣ် ကဘၣ်ဟဲယူၤဘၣ်ဝဲဒၣ် Jordan အမူကပိာ်လိၤ, အဃိသတးန့ၣ် ခဲခဲအံၤန့ၣ် အမဲရကၤအကဘီယူၤ တဘျုးကလုာ် ဒီးပၣ်ဃုာ်ဝဲဒၣ် FA18 တၢ်လၢကဘီယူၤ FA18 န့ၣ်နီၤ, အကဲဝဲဒၣ်ကဘီယူၤတခါလၢအထီဃာ်ဝဲဒၣ် အကျိချံအမျိာ်ချံန့ၣ်လၢ long range, short range ခးတၢ်ယံၤခးတၢ်ဘူး အဝဲသ့ၣ်န့ၣ် ကဘၣ်ခးပိၢ်ဖးတၢ်မ့ၢ်နီၤ, လၢယူၤထီၣ်န့ၣ် ခးပိၢ်ဖးယူၤ ခးပိၢ်ဖးဆိလၢအယံၤန့ၣ် ခးပိၢ်ဟဲဘူးက့ၤလဲၤဒီးခးပိၢ်ဖးန့ၢ်အုးကဲန့ၣ်မ့ၢ်နီၤ, ဘၣ်မနုၤဃိလဲၣ်, ဘၣ်မနုၤဃိလၢအဝဲဒၣ်အမဲရကၤဘၣ်ဃုထၢဝဲဒၣ်ကဘီယူၤတခါအံၤဒီး ဘၣ်လဲၤဆီလီၤဝဲဒၣ်ဖဲ Jordan န့ၣ် Jordan လၢအကဲဝဲဒၣ်အမဲရကၤ အဝဲဒၣ် air base အိၣ်တၢ်လီၢ်ဖဲန့ၣ်မ့ၢ်နီၤ, သုးကလံၤအိၣ်တၢ်လီၢ်ဖဲန့ၣ်လဲၣ်, ခီဖျိသးလၢ Iran မ့ၢ်ခးဝဲဒၣ်မျိာ်န့ၣ် လီၤတံၢ်လံ ကဟဲယူၤဘၣ်ဝဲဒၣ်လၢ Jordan အမူကပိာ်လီၤ. အဃိန့ၣ်ဒီး ကဲဝဲဒၣ်တၢ်လီၢ်လၢဘၣ်ကတၢၢ်လၢကခးပိၢ်ဖးဆိဝဲဒၣ်, သုတလဲၤယူၤဃီၤဝဲဒၣ်တုၤဝဲဒၣ်ဆူ အံၣ်စရ့လးကီၢ်ဒံးတဂ့ၤန့ၣ်လီၤ. မ့ၢ်ယၤတၢ်ဘၢၣ်စၢၤန့ၣ်ဒ်သိးပတဲန့ၣ်, အဃိန့ၣ်ခါ ဒီးဒ်ပတဲန့ၣ် Iran နာ်က့န့ၣ် အဝဲမၤန့ၢ်ဝဲဒၣ်တၢ်မၤလိလၢအပူၤကွံာ်ခးဝဲဒၣ် Jordan ခးပိၢ်ဖးတၢ်အိၣ်, အဝဲတဲဆိဝဲဘၣ်ဆၣ်လၢ Jordan ခးပိၢ်ဖးဆိတၢ်အိၣ်မ့ၢ်နီၤ, ဒီးဖဲဖဲန့ၣ် ပကတဲဒုးသ့ၣ်နီၣ်ထီၣ်သးအသီတဘျီဘၣ်ဃးဝဲဒၣ်လၢကျိမျိာ်ဖးဒိၣ်ခံကလုာ်မ့ၢ်နီၤ ကျိဖးဒိၣ်ခံကလုာ်န့ၣ်နီၤ သုကထံၣ်ဝဲဒၣ်ဖဲဖဲအံၤနီၤ ယဆိကမိၣ်သုကွၢ်ဖျါနီၤ, အဝဲလၢအပူၤကွံာ်ဒ်ယတဲတဘျီလံ ဘၣ်ဆၣ်နာ်က့န့ၣ် ယကတဲသီတဘျီခီဖျိလၢအဘၣ်ထွဲဝဲဒၣ်လၢတၢ်ကစီၣ်ခဲကဲအံၤမ့ၢ်နီၤ, နကထံၣ်ဝဲဒၣ်ဖဲနီၤ သမူသကိးနီၤ အဝဲအံၤ ပကိးဝဲဒၣ် missile ခံကလုာ်လၢ ဘၣ်တၢ်တ့ထီၣ်ဒီးဘၣ်တၢ်သူအီၤလၢတၢ်ဒုးခဲခဲအံၤမ့ၢ်နီၤ, ဒီးဖဲဖဲအံၤန့ၣ် ပကထံၣ်ဝဲဒၣ်လၢ ပကိးဝဲဒၣ် cruise missile ဒီး ballistic missile မ့ၢ်နီၤ, cruise missile ဒီး ballistic missile တၢ်လၢ cruise missile န့ၣ် နကကိးဝဲဒၣ်အဂၤတဖျၢၣ်န့ၣ်လၢ hypersonic, တၢ်လၢ hypersonic န့ၣ် အချ့မ့ၢ်နီၤ, တၢ်လၢ hypersonic န့ၣ် အချ့ဘျီ အဝဲပလဲၤသးသ့, ပလဲၤသးသ့ချ့မး, နာ်က့န့ၣ် အယူၤတထီဘၣ် အဝဲယူၤဝဲဒၣ်လၢ atmosphere အဖီလာ်လီၤ, atmosphere လၢအကကံလိတကထိဆူအဖီလာ်လီၤ, အဝဲတယူၤထီၣ်ဝဲဒၣ်လၢဟီၣ်ခိၣ်အချၢလဲၣ်လၢ atmosphere အချၢဘၣ်, အဝဲယူၤဝဲဒၣ်တၢ်ကစီၤလၢအဖုၣ်, လဲၤဝဲဒၣ်ဘူးဘူးဖိဒီးမ့ၢ်ဘၣ်ပလဲၤသးနီၤ ပလဲၤတိၢ်မနုၤမတၤဒီးပလဲၤလီၤဒီး အဝဲလဲၤဝဲဒၣ်ချ့မး, ဒီးတဘျီဃီန့ၣ် ဟးထီၣ်နီၤ, ဟးထီၣ်ဝဲဒၣ်လၢ launcher တၢ်ခးထီၣ်လီၢ်ဒီး အဝဲကယူၤထီၣ်ဝဲဒၣ်, ယူၤထီၣ်ဝဲဒၣ်တုၤမ့ၢ်ဒၣ်ဖဲဖဲန့ၣ် boost နီၤ, တၢ်လၢ hypersonic န့ၣ် အိၣ်ဝဲဒၣ်ဒီး boost, အဝဲကအိၣ်ဝဲဒၣ်ဒီးအ fuel အ boost ပှၤမၤချ့ထီၣ်ဝဲဒၣ်ဒီး အယူၤထီၣ်ခီၣ်ထံးတပျၢ်လီၤ မ့ၢ်ဟဲဝဲဒၣ်တုၤဖဲအံၤန့ၣ်, မ့ၢ်ဟဲဝဲဒၣ်တုၤဖဲအံၤန့ၣ် တုၤဖဲ တၢ်အံၤကလဲၤဝဲဒၣ်ဖဲ 35 မျးကယၤန့ၣ် အဝဲ booster န့ၣ်မ့ၢ်နီၤ, အဝဲအ boost န့ၣ် ကစးထီၣ်မၤတၢ်ဒီး အဝဲကယူၤချ့တၢ်, ကယူၤချ့တၢ်ဒီး ပှၤမ့ၢ်ဟဲလူၤခးအီၤနာ်က့န့ၣ် အဝဲပလဲၤသးမ့ၢ်နီၤ, ပလဲၤသးကဲန့ၣ်နီၤ, အဃိန့ၣ်ဒီး စုကဝဲၤလၢအိၣ်ခိးလီၤအခိၣ်တရၢန့ၣ်န့ၣ် defense လၢအိၣ်ခိးလီၤအခိၣ်တရၢန့ၣ် မ့ၢ်ဃုတၢ်ပလဲၤမ့ၢ်တဘၣ်ဒီး အဝဲကဘၣ်လီၤမ့ၢ်နီၤ, အဃိန့ၣ် အဝဲကလဲၤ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 ဝဲဒၣ်ဒီး ကဘၣ်ဝဲဒၣ် လၢ target အပတီၢ်လီၤမ့ၢ်နီၤ, ဒီးလၢအဝဲတကလုာ်အံၤ ပကိးဝဲလၢ ballistic missile, ballistic missile န့ၣ် အဝဲဒၣ်ကျိဖးဒိၣ်လၢအယူၤထီၣ်ဒီးအစုၣ်လိာ်သး, တမ့ၢ်လၢအဝဲလဲၤယိယိလီၤဒီး လဲၤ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 ခးတၢ်တမ့ၢ်ဘၣ်, အဝဲန့ၣ်တချုးလၢအကလဲၤတုၤဝဲဒၣ်လၢ target န့ၣ် အဘၣ်ယူၤထီၣ်ဖးယံာ်ကံနီၤ, ဘၣ်ယူၤထီၣ်ဖျိလၢအဝဲ atmosphere အချၢလၢန့ၣ်ညါမ့ၢ်နီၤ, လၢဟီၣ်ခိၣ်အချၢ atmosphere ကလံၤအချၢဒံး, အဝဲကယူၤထီၣ်ဝဲဒၣ်ဒ်သိးပျးဝဲဒၣ်ဒိဖဲန့ၣ် ballistic missile န့ၣ်နီၤ, ကယူၤယူၤယူၤထီၣ်ဖးဒိၣ်ဖးယံာ်ကံဘျီမးဒီး အဝဲဟဲက့ၤလီၤတဲာ်ကဒါယဲန့ၣ်မ့ၢ်န့ၣ်, အဃိန့ၣ် အဝဲကဘၣ်ဟံးန့ၢ်ဝဲဒၣ်အစ့ၣ်လၢမူကပိာ်လိၤဖးယံာ်ကံ, ယူၤထီၣ်ဖးယံာ်ကံမး ဟဲက့ၤလီၤတဲာ်ကဒါအဃိန့ၣ်နီၤ, မ့ၢ်လီၤတဲာ်ဒီးအယၤသံ, ဒ်သိးပတဲန့ၣ် မ့ၢ်လီၤတဲာ်ဒီးအယၤသံ, မ့မ့ၢ်လၢအဝဲဒၣ် hypersonic cruise missile န့ၣ် အဝဲလဲၤလဲၤလဲၤလၢ target ဒီးစုထံတဘျီဃီဒုးနီၤ ဆူၣ်ဒုးဖးဆူၣ်လံ, ဘၣ်ဆၣ်န့ၣ်လၢအယူၤထီၣ်ဒီးဟဲက့ၤလီၤတဲာ်အလၢဃၢဒုး အဖျၢၣ်ဒိၣ်ယဲတၢ်ရဲၣ်န့ၣ်နီၤ, အဖျၢၣ်န့ၣ် နကွၢ်ဝဲဒၣ်ပျးဝဲဒၣ်ဒိဖဲမ့ၢ်နီၤ, အဝဲ ballistic missile န့ၣ် ဒီးမၤသးက့ ဖျၢၣ်ဒိၣ်ဖျၢၣ်ထီ, နီၤလၢခါဒုးဒီး အဝဲဒၣ် cruise missile န့ၣ် အ design ပျးဝဲဒၣ်ဒိက့မ့ၢ် နာ်က့ကီၢ်တဘ့ၣ်တဘ့ၣ်အီၤဒုးတ့ထီၣ်ဝဲတဒ်သိးဘၣ်, design တဂၤတမံၤ, အဃိသတးန့ၣ်ဒီး အဝဲပတဲနၢ်ပၢၢ်လိာ်သးလၢ cruise missile နီၤ hypersonic လဲၤတၢ်ချ့ယူၤတၢ်လၢဖုၣ်, ballistic missile န့ၣ် ယူၤထီၣ်လၢအထီလၢဟဲက့ၤစုၣ်လီၤသး ကျိဖးဒိၣ်လၢစုၣ်လီၤသးတရၢန့ၣ်မ့ၢ်နီၤ ထီၣ်ထီၣ်ထီၣ်ဖးယံာ်ဝဲဟဲက့ၤလီၤစုၣ်လီၤသး, တရၢအံၤန့ၣ် Iran တၢ်အိၣ်ခံခါလၢာ်လီၤ. ဒီးမ့ၢ်အတၢ်ဂ့ၤထဲလဲၣ်တဂ့ၤထဲလဲၣ်ဟီဒုန့ၣ် ပတသ့ၣ်ညါဘၣ်, ဒီးပထံၣ်ဘၣ်ဝဲဒၣ်အပူၤကွံာ်တဘျီလၢအဝဲခးဒၣ်လၢအံၣ်စရ့လးကီၢ်န့ၣ် အတၢ်တအိၣ်မဲာ်ဘၣ်, ဒ်သိးပတဲန့ၣ် အံၣ်စရ့လးခးပိၢ်ဖးတၢ်န့ၣ်ကၠီ, ဒီးအဝဲဒၣ် drone သ့ၣ်တဖၣ်လဲၤယူၤန့ၢ်အံၣ်စရ့လး ခးပိၢ်န့ၢ်ကၠီ 99 မျးကယၤနီၤ, တမျးကယၤန့ၣ် လီၤတဲာ်ဘၣ်ဝဲဒၣ်လၢအံၣ်စရ့လးကီၢ်ဝဲဒ်သိးပတဲန့ၣ်မ့ၢ်နီၤ, အဃိသတးန့ၣ်ဒီး အဝဲဒၣ် ခဲခဲန့ၣ် အမဲရကၤန့ၣ် လဲၤဆီလီၤဃာ်ဝဲဒၣ် အဒီသဒၢ ကဒီသဒၢစၢၤဝဲဒၣ်အံၣ်စရ့လးအဂီၢ်န့ၣ် လဲၤပာ်လီၤဃာ်ဝဲဒၣ်အကဘီယူၤတဘျုးကလုာ်လၢ Iran မ့ၢ်ခးဃီဝဲဒၣ်မျိာ်မ့ၢ်ဂ့ၤ drone မ့ၢ်ဂ့ၤန့ၣ် မ့ၢ်ဘၣ်ဃးလၢအကဲဝဲဒၣ် cruise missile နီၤ, တမ့ၢ်လၢအဝဲ ballistic ဘၣ်, မ့ၢ်လၢ ballistic န့ၣ် အဝဲစုၣ်လီၤအသးတဖျၢၣ်န့ၣ် ယူၤထီၣ်ဖးထီၣ်ကံလိာ်သးန့ၣ် အဝဲဒၣ်အမဲရကၤတဟံးမူဒါဘၣ်နီၤ. အခဲကဲန့ၣ် ဖိစၢ်ခဲခဲန့ၣ် လၢအဝဲသ့ၣ်ကရှဲန့ၢ်လိာ်သးမူဒါနီၤ, အဝဲသ့ၣ်ကရှဲန့ၢ်လိာ်သးမူဒါစံးတၢ်န့ၣ် အဝဲမ့မ့ၢ်လၢ hypersonic မ့ၢ်ဟဲ drone မ့ၢ်ဟဲနီၤ, အဝဲဒၣ်မျိာ်လၢဟဲဝဲဒၣ်လၢအဖုၣ်ကစီၤဖုၣ် hypersonic ပကိးဝဲဒၣ် cruise missile တရၢန့ၣ်မ့ၢ်ဟဲ, ဒီး drone မ့ၢ်ဟဲန့ၣ် အမဲရကၤကဟံးမူဒါခးလီၤတဲာ်ဆိလၢကၠီၣ်တချုးတုၤလၢအံၣ်စရ့လးကီၢ်ပူၤဘၣ်. ဘၣ်မနုၤအဃိလဲၣ် အဝဲကဟဲခီဖျိဝဲဒၣ်လၢ Syria ကီၢ်မ့ၢ်ဂ့ၤ, ကဟဲခီဖျိဝဲဒၣ် Jordan ကီၢ်မ့ၢ်ဂ့ၤ, ဒီးအမ့ၢ်ဟဲဝဲဒၣ်လၢ Saudi မ့ၢ်ဂ့ၤ သ့ၣ်တဖၣ်န့ၣ်န့ၣ်ဒီး အမဲရကၤန့ၣ် ကဘီယူၤသ့ၣ်တဖၣ်န့ၣ် တစှၤဘ့ၣ်ဘၣ်လဲၤဆီလီၤဃာ်လၢကခးပိၢ်ဖးဝဲဒၣ် လၢကၠီၣ်ပျီ, ဘျီဒုဒီး အဝဲ သုတလဲၤတုၤဝဲဒၣ်လၢအံၣ်စရ့လးကီၢ်တဂ့ၤ, ဒီးမ့မ့ၢ်အံၣ်စရ့လးန့ၣ် ကဘၣ်အိၣ်ခိးဝဲဒၣ်လၢအမူအဒါလၢ ကဟဲဝဲဒၣ်လၢ ballistic missile လၢအဟဲယူၤလၢအဖးဒိၣ်တရၢဒီးဟဲက့ၤလီၤတဲာ်တရၢန့ၣ်ဟီဒ်န့ၣ် အံၣ်စရ့လးအကီၢ် Iron Dome န့ၣ် ကဘၣ်ဟံးဝဲဒၣ်မူဒါလၢ ကဘၣ်ခးပိၢ်ဖး, ဘၣ်မနုၤအဃိလဲၣ် Iran ဆဲးဝဲဒၣ်လၢ မ့ၢ်ခးန့ၣ် ခးဒ်သိးလၢအပူၤကွံာ်200-300န့ၣ် တန့ၢ်ဘၣ် မ့ၢ်ဧါ လၢအပူၤကွံာ်န့ၣ်မးန့ၣ် မ့ၢ်ဘၣ်တဲန့ၣ် အဝဲဒၣ်အမဲရကၤမးတအိၣ်ဟဲအိၣ်ဝဲတၢ်ဘၢၣ်တၢၤတဘၣ်, အိၣ်နီၢ်ဆါလၢပီၣ်လဲၣ် Mediterranean Sea လၢအံၣ်စရ့လးအကီၢ်လီၢ်ခံန့ၣ်မး ခးစၢၤမးန့ၣ် ဒ်ဧါ, ပိၢ်ဖးလၢကၠီၣ်ဟးဂီၤလၢကၠီၣ်ဒီး အဲကလံးကဘီယူၤယူၤထီၣ်ခးပိၢ်ဖးမ့ၢ်ဧါ, ဒီးခဲခဲန့ၣ် အဝဲအမဲရကၤဟဲခိးပၠးလၢတၢ်ဘၢၣ်တၢၤယဲန့ၣ်န့ၣ် အဝဲဒၣ်ပကတဲလၢ Iran တၢ်နာ်လၢအဂီၢ်နးဒိၣ်တက့ၢ်ဒီးနီၤ, အန့ၣ်န့ၣ် အကျိဖးဒိၣ်လဲၤယူၤတတုၤလၢၤဘၣ်, လီၤတံၢ်လံကလီၤတဲာ်လၢတၢ်ဘၢၣ်စၢၤ ကဟးဂီၤလၢတၢ်ဘၢၣ်စၢၤခဲလၢာ်လီၤ. အဃိသတးန့ၣ်ဒီး အမဲရကၤမၤဝဲဒၣ်ကဲန့ၣ် မ့မ့ၢ်လၢ ballistic missile အကျိဖးဒိၣ်လၢအယူၤထီၣ်ဖးထီဒီးဟဲက့ၤစုၣ်လီၤသးတရၢန့ၣ် အံၣ်စရ့လးဟံးမူဒါ, အံၣ်စရ့လးမူဒါ ဘၣ်မနုၤအဃိလဲၣ် မ့မ့ၢ်လၢတၢ်တရၢန့ၣ်ဟီဒ်န့ၣ် ကဘီယူၤပတီၢ်န့ၣ် မၤဝဲတန့ၢ်ဘၣ်. ကဘီယူၤန့ၣ် အဝဲဒၣ်ကခးပိၢ်ဖးတၢ်န့ၣ် သ့ဒၣ်ထဲလၢအပတီၢ်ဖဲတကိးဝဲဒၣ် cruise missile လၢဟဲယူၤဖဲတၢ်ကစီၤလၢအဖုၣ်လီၤမ့ၢ်နီၤ, atmosphere အဖီလာ်လီၤ. ဘၣ်မနုၤလဲၣ် ကဘီယူၤနာ်က့န့ၣ် အယူၤဝဲဒၣ်ဖဲ atmosphere အဖီလာ်လီၤ. အဃိန့ၣ်ဒီး အဝဲမ့မ့ၢ်ဃးလၢ ballistic န့ၣ် ကထီၣ်လၢတၢ်ဖိက့ၤလီၤသးတရၢန့ၣ် အဝဲဒၣ်အံၣ်စရ့လးဘၣ်ဟံးမူဒါ န Iron Dome လၢဆီလီၤဃာ်သးဒီသဒၢဝဲဒၣ်နမူကပိာ်လိၤတရၢန့ၣ် ကဘၣ်မၤဝဲဒၣ်တၢ်ဖံးတၢ်မၤတခါန့ၣ်လီၤ. မ့မ့ၢ်ဘၣ်ဃးလၢ drone ကဟဲယူၤဧါ မ့ၢ်ဘၣ်ဃးလၢ missile အဝဲဒၣ် hypersonic သ့ၣ်တဖၣ်ကဟဲယူၤန့ၣ် အမဲရကၤဟံးမူဒါလၢတၢ်ဘၢၣ်စၢၤလၢကၠီလံ. အိၣ်က့ၤဒၣ်လၢ ballistic missile ကလီၤတဲာ်န့ၣ် အံၣ်စရ့လးဘၣ်ဟံးမူဒါ နကစၢ်ဘၣ်သဒီသဒၢလီၤ. အအံၤဟီဒီး ပတဲဝဲဒၣ်ဘၣ်ဃးလၢ အမဲရကၤလၢအိၣ်ခိးပာ်ဃာ်သးအခိၣ်လၢ Jordan တၢ်လီၢ်ဖဲဖဲန့ၣ်လၢ air base အိၣ်ဝဲဒၣ်လၢ ကခိးခးဆိဝဲဒၣ် Iran စုကဝဲၤဟဲဒၣ်လၢ Iran ကီၢ်ကလဲၤဝဲဒၣ်ဆူ အံၣ်စရ့လးကီၢ်အဃိန့ၣ် ထဲလၢနကနၣ်ကဲကဲန့ၣ် Iran န့ၣ် တၢ်ဖံးတၢ်မၤတကဲထီၣ်လၢၤဘၣ် လီၤတံၢ်လံ. အဃိဒီးကဘၣ်သူဝဲဒၣ် proxy လၢ Syria မ့ၢ်လၢ Lebanon Hezbollah မ့ၢ်လၢ Yemen သ့ၣ်တဖၣ်န့ၣ် ဘၣ်ဆၣ်သနာ်က့ အမဲရကၤအိၣ်ခိးလီၤပာ်ခိၣ်ဝံၤကၠီလံ ဒီးကဟဲဝဲဒၣ်လၢ Lebanon တခီပၤန့ၣ် လၢပီၣ်လဲၣ် Mediterranean Sea နာ်က့န့ၣ် အဝဲ ကဘီထံအိၣ်ခိးပာ်ခိၣ်လံ ဆီလီၤဃာ်လံ မ့ၢ်ယူၤလီၤဒီး အဝဲန့ၣ်န့ၣ် ဟဲလၢ Hezbollah တခီပၤန့ၣ် အမဲရကၤခးစၢၤလံ မ့ၢ်ဘၣ်ဃးလၢအဝဲ cruise missile ဒီး drone သ့ၣ်တဖၣ်န့ၣ်မ့ၢ်နီၤ အမဲရကၤဆီလီၤဃာ်သးဝးဝးလံ ဒုၣ်ဒါလၢအကဟဲအကွဲးဖဲလဲၣ်န့ၣ် အမဲရကၤသ့ၣ်ညါဃာ်ဝဲနီၤ ဖဲလဲၣ်တီၤဖဲလဲၣ်တီၤန့ၣ် အဝဲဆီလီၤဃာ်ဝဲဒၣ်အသးလၢကၠီလံ. အဃိန့ၣ်ဒီး မ့မ့ၢ်လၢ ballistic missile ဒ်န့ၣ် အံၣ်စရ့လးန့ၣ် ကစၢ်ဘၣ်ဟံးမူဒါ ကဟဲဖးထီကလီၤတဲာ်အဃိန့ၣ် န Iron Dome န့ၣ် မၤဃာ်မ့ၢ်မူနီၢ်လီၤ. ဘၣ်မနုၤအဃိလဲၣ် မ့မ့ၢ်ထဲအံၣ်စရ့လးတဂၤမၤဝဲတနၢၤဘၣ် အမဲရကၤမ့ၢ်တမၤစၢၤအီၤလၢခးတၢ် မျိာ်ကဟဲဘူး မျိာ်ကဟဲယံၤ မျိာ်ကဟဲထီကဟဲဖုၣ်န့ၣ် အဝဲရှဲန့ၢ်လိာ်သးမူဒါကဲမး မ့ၢ်မၤကဲန့ၣ်မးန့ၣ်ဒီး ကကဲထီၣ်လီၤ. ဘၣ်မနုၤအဃိလဲၣ် ပတဲန့ၣ် Iran မ့ၢ်ခးတဘျီညါတခးလၢ200-300ဘၣ် အဝဲမ့ၢ်ခးန့ၣ် ကခးလၢအကထိအဃိန့ၣ်ဒီး အံၣ်စရ့လးမၤဝဲတဂၤတနၢၤဘၣ်. အဃိန့ၣ် အမဲရကၤဆီလီၤဃာ်ဝဲဒၣ်လၢကၠီလံ ရှဲန့ၢ်လိာ်သး နဘၣ်မၤမူဒါနကခးတၢ်တခါန့ၣ် ယၤကခးတၢ်တတီၤတတီၤဒၣ်ဝဲစုာ်စုာ် ရဲၣ်ကျဲၤဃာ်ဝဲဒၣ်ဝံၤကၠီလံမ့ၢ်ဧါ. အန့ၣ်မးဒီးဖီၣ်ဝဲဒၣ်ဂၤနုာ်ဂၤနုာ်ဒီး ကကိညါဝဲဒၣ်လၢအံၣ်စရ့လးအဂီၢ်န့ၣ်လီၤ. မ့ၢ်တမၤဂၤနုာ်ဂၤနုာ်ဘၣ်ဒီး ဟဲတဘျီလၢအကထိန့ၣ် အံၣ်စရ့လးနာ်က့န့ၣ် နအဲၣ်ဒိးဂ့ၤလၢနအထံၣ်အါအမီအါအဖျၢၣ်အါအံၤလီၤန့ၣ် အဝဲမၤတၢ်တချုးကိးထံၣ်ကိးမီယံၢ်ဘၣ်မ့ၢ်နီၤ တၢ် technology ယါန့ၣ်ဒီးအဘၣ်လီၤ. အန့ၣ်တခါ လၢပတဲနၢ်ပၢၢ်နီၤသးခဲခဲမ့ၢ်နီၤ လၢတၢ်ဟူးတၢ်ဂဲၤတချုးဝဲဒၣ်လၢ 15 သီကဘၣ်ဘၣ်န့ၣ် ပဘၣ်အိၣ်ခိးကနၣ်ဒ်န့ၣ် အိၣ်ဒံးထဲခံသီလီၤ. တၢ်ဘၣ်မနုၤတၢ်ဆီၣ်တဲဒီးဝဲလံ 15 သီန့ၣ်ဒီး အဝဲဒၣ် IRGC Iran န့ၣ် အဝဲကြေညာဝဲဒၣ်လံ ကဲလဲၣ်ကဲလဲၣ်ကဘၣ်မၤကၣ်လီၤ မၤကၣ်ဘၣ်တသ့ဘၣ် ကဲလဲၣ်ကဲလဲၣ်ကဘၣ်မၤကၣ်လီၤ တမၤကၣ်ဘၣ်တသ့ဘၣ် ဘၣ်ဃးလၢ Haniyeh တၢ်သံန့ၣ်လီၤ. ထဲတမံၤလီၤလၢ အံၣ်စရ့လးမ့ၢ်စဲလီၤမံၤလၢ တခးလၢၤတၢ်လၢ Gaza လၢၤဘၣ်န့ၣ် အဝဲသ့ၣ်အီၤတခးလၢၤဘၣ်. အံၣ်စရ့လးမ့ၢ်တစဲမံၤဘၣ်ဒီး ကခးန့ၣ်လီၤတံၢ်လံ. ဒီးအံၣ်စရ့လးကစဲမံၤနာ်က့န့ၣ် လၢ်လၢ်တဖျါဘၣ် တတိကိၢ်ရသးဒီး ယဲယါစံဝါဘၣ်နီၤ ဒ်သိးပတဲန့ၣ်နီၤ. အဃိသတးန့ၣ်ဒီး တခါနီၤ ပကလဲၤဝဲဒၣ်ဆူမဲာ်ညါတခါ ပကတဲဝဲဒၣ်ဘၣ်ဃးလၢ sorry Russia ဒီး Ukraine တၢ်ဒုးတၢ်ပိာ်ထွဲန့ၣ်လီၤ. မ့ၢ်တဂီၤသ့ၣ်န့ၣ် ကထံၣ်ဝဲဒၣ်ဖဲတခါနီၤ အဝဲအံၤ တၢ်ဒုးလၢခဲခဲအံၤ Ukraine ဝဲနုာ်လီၤဝဲဒၣ်လၢအံၣ်စရ့လး sorry တဲဒၣ်ကမၣ်ဝံသးစူၤနီၤ ပှၤတဲတၢ်ခါအံၤ အဝဲက့ၤကဒါလၢအံၣ်စရ့လးနီၤ ပက့ၤကဒါလၢ Europe နီၤ အဝဲ Ukraine ဝဲနုာ်လီၤဝဲဒၣ်လၢ Russia အကီၢ်မိၢ်ပှၢ်ပူၤ ပကိးဝဲဒၣ်လၢကီၢ်ရ့ၣ်ဟီၣ်ကဝီၤလၢ Kursk ခဲခဲအံၤန့ၣ် ထံၣ်ဝဲဒၣ်တၢ်ဂီၤဖဲဖဲ ခဲခဲအံၤ Ukraine ဝဲနုာ်လီၤဒုးတၢ်ဒုးန့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ကလူၤပိာ်ထွဲခဲအံၤန့ၣ် ကီၢ်အတညီဘၣ်နီၤ အတညီဘၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်လၢပကိးဝဲဒၣ်လၢ open source န့ၣ် အဝဲမၤဝဲဒၣ်လီၤတံၢ်လီၤဆဲး အဝဲဆဲးကျိးဝဲဒၣ်ဒီးလၢတၢ်လီၢ်ဟီၣ်ကဝီၤဖဲန့ၣ် ပှၤမၤတၢ်ကစီၣ်ဖိ ဒီးဘၣ်မနုၤဃိလဲၣ် Ukraine ပၣ်ဃုာ်လဲၤဒုးတၢ်ပၣ်ဃုာ်ဒီး အဝဲသ့ၣ်ကစၢ်ပှၤမၤတၢ်ကစီၣ်ဖိ မ့ၢ်သးလၢပှၤမၤတၢ်ကစီၣ်လၢအဂုၤအဂၤသ့ၣ်န့ၣ် ကလဲၤပိာ်အခံဒီး ကမၤထွဲဝဲန့ၣ် ကီဒိၣ်မး. ဘၣ်ဆၣ်သနာ်က့တၢ်ကစီၣ်သ့ၣ်တဖၣ်န့ၣ် ဟဲလီၤတံၢ်လီၤဆဲးလၢ video န့ၣ် share direct ဝဲဒၣ်တၢ်ဂီၤသ့ၣ်တဖၣ်န့ၣ် share direct ဝဲဒၣ်လၢ Ukraine သုး direct အိၣ်မ့ၢ်နီၤ. မၤန့ၢ်ဝဲဒၣ်တၢ်လီၢ်ဖဲန့ၣ် လဲၤတုၤဖဲန့ၣ် ဒိတၢ်ဂီၤဒိ video အဝဲအံၤန့ၣ် map နီၤ အဝဲ location န့ၣ် အဝဲဒၣ် symbol န့ၣ် ဟဲတုၤဝဲဒၣ်လၢကီၢ်ရ့ၣ်မတၤ ကီၢ်ဆၣ်မတၤ ပှဲၤကံလိ ပှဲၤကံလိ အဝဲသ့ၣ်ဒိဝဲဒၣ်ကွ့ၢ်ကွ့ၢ်ဒီး ဆှၢဃီၤဝဲဒၣ်ဆူ Ukraine အိၣ်တခီပၤကွ့ၢ်ကွ့ၢ်ဒီး တဲဝဲဒၣ်မ့ၢ်နီၤ Ukraine တၢ်ကစီၣ်ပာ်ဖျါဝဲဒၣ်ကဲန့ၣ် အဃိန့ၣ် ဒ်သိးပတဲမဟါကအုန့ၣ် တၢ်လီၢ်လၢ Kursk ကိးဝဲဒၣ် ဟီၣ်ကဝီၤလၢ Kursk ကိးဝဲဒၣ်သဝီလၢ Sudzha တဖျၢၣ်န့ၣ်န့ၣ် Ukraine သ့ဝဲဒၣ်န့ၣ်လၢကၠီလံ တၢ်လီၢ်ဖဲန့ၣ် အိၣ်ဝဲဒၣ်ဒီးတၢ်ထုးထီၣ်ဝဲဒၣ် natural gas အိၣ်ဝဲဒၣ်ဒီး အဝဲ connection လၢလံာ်မ့ၣ်အူလ့ၢ်လိၤကျဲသ့ၣ်တဖၣ်နီၤ ပမ့ၢ်တဲဝဲဒၣ် ဘၣ်ဃးလၢ connection တၢ်သူဝဲဒၣ် electronic connection digital သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢကဘီ လံာ်မ့ၣ်အူသန့တတီၤတတီၤဒီး အဝဲ connect သးလၢ Russia အကီၢ်ဒီတဘ့ၣ် တုၤဝဲဒၣ်လၢ Moscow လီၤ. ဒီးခဲကဲတၢ်လီၢ်သ့ၣ်တဖၣ်န့ၣ် Ukraine လဲၤသ့န့ၢ်လဲၤဆီလီၤသးန့ၣ်လံ သဝီ28ဖျၢၣ်လၢ Ukraine သ့န့ၢ်ဝဲဒၣ်န့ၣ် တကးဘၣ်တမူတကိးနီၤ နုာ်လီၤဝဲဒၣ် deep နီၤ နုာ်လီၤဝဲဒၣ်ဆူ Russia ကီၢ်မိၢ်ပှၢ်ပူၤဒီးစီၤစုၤဝဲဒၣ်ဒီး Ukraine ကီၢ်ဆၢန့ၣ် ကံလိ30 ဟီၣ်ကဝီၤ area လၢသဝီတဖျၢၣ်ဖျၢၣ်ဖျၢၣ်ဆူ ပာ်တရံးဝဲဒၣ်ဝးဝးန့ၣ် ကံလိ1000န့ၣ် အဝဲန့ၣ် Ukraine ပာ်ဖျါဝဲဒၣ် မ့မ့ၢ်လၢ Russia တဲဝဲဒၣ်ကံလိ1000တအိၣ်ဘၣ် ကအိၣ်ဝဲဒၣ်ကံလိ400ဘျဲၣ်လီၤ ကံလိ400 ဘၣ်ဆၣ်န့ၣ်လၢ Ukraine ပာ်အီၤတဲဝဲဒၣ်1000 ဒီး400ဘျဲၣ်ဂ့ၤ 5000ဂ့ၤန့ၣ်ဒီး Ukraine အဂီၢ်ဒုးဖးအါညါ တၢ်ဃုသီနွံသီတီၢ်ကမ့ၢ်ညါ ဘၣ်မနုၤဃိလဲၣ် တၢ်ဒုးခံနံၣ်န့ၣ် Russia မၤန့ၢ်ဝဲဒၣ် Ukraine အကီၢ်25%, 25%ဖဲန့ၣ်တခွ့တခီၣ် ခဲခဲအံၤဒုးဒုးမ့ၢ်တဲလၢအမျးကယၤလၢ Russia ကီၢ်ဒုးတဘၣ်ဃူဘၣ်ဃးဘၣ် ထဲအစုဆၣ်ခံဖိတစဲးဖိလီၤ, တစဲးဖိလီၤနီၤ, ကံလိ1000န့ၣ် ဘၣ်ဆၣ်သနာ်က့န့ၣ် မ့ၢ်က့ၤကနၣ်လၢအဝဲအသီ အသီဒုးန့ၣ် ထဲလၢတၢ်ယဲၢ်သီဃုသီန့ၣ် Ukraine မ့ၢ်မၤန့ၢ်ဝဲထဲတမီၢ်န့ၣ် ဃးဃ့လံနီၤ, Ukraine ဖးဖျဲးလံ, Ukraine သူဝဲဒၣ်အသုးလၢ သုးလီၤဆီသုးလၢအဖျဲးသ့ၣ်တဖၣ်န့ၣ် လဲၤဝဲနုာ်လီၤခဲခဲအံၤ ဒုးအိၣ်ထီၣ်ဝဲဒၣ်ပှၤလၢအမၤစၢၤတၢ်အသးသဟီၣ်, ဒုးအိၣ်ထီၣ်ဝဲဒၣ်သုးသ့ၣ်တဖၣ်န့ၣ်အသးသဟီၣ်, ဒုးအိၣ်ထီၣ်ဝဲဒၣ်ထံဖိကီၢ်ဖိ Ukraine ထံဖိကီၢ်ဖိလၢဘၣ်တူၢ်တၢ်န့ၢ်ပှဲၤလၢအဝဲသးသဟီၣ် လၢထံၣ်ဘၣ်ဝဲဒၣ်တၢ်မၤနၢၤအဝဲအံၤန့ၣ်လီၤ. Russia စးထီၣ်စံၣ်တၢ်ဒုးလံ, လၢတၢ်စံၣ်စိၤတဲစိၤပူၤ Putin ပၢတၢ်အထၢပှဲၤပှဲၤအံၤန့ၣ် အထံဖိကီၢ်ဖိတဘၣ်စံၣ်တၢ်ဒုးနီတဘျီဘၣ်. အဝဲအံၤလၢ အိၣ်ထီၣ်တီၢ်ဝဲဒၣ်လၢတၢ်စံၣ်စိၤတဲစိၤပူၤလၢ Putin ပၢတၢ်အစိၤဝဲအံၤန့ၣ် ထံဖိကီၢ်ဖိဘၣ်စံၣ်လၢတၢ်ဒုးလံန့ၣ်လီၤ. ဒီးအသီဝဲအံၤ ခဲခဲအံၤန့ၣ် ဟီၣ်ကဝီၤနီၤ, ယကဒုးနဲၣ်ဝဲဒၣ်တၢ်ဂီၤ ဟီၣ်ကဝီၤတဘ့ၣ်ခီဒံး, ဟီၣ်ကဝီၤခဲခဲအံၤန့ၣ် ထံဖိကီၢ်ဖိစံၣ်န့ၣ် အိၣ်ဆံးအါလံလဲၣ်, ခီဒံးမ့ၢ်ဟီၣ်ကဝီၤဘ့ၣ်အိၣ်ဖဲလဲၣ်, ထံဖိကီၢ်ဖိစံၣ်န့ၣ် အိၣ်ဆံးအါလံလဲၣ်န့ၣ် ဘူးကထီၣ်ဘၣ်ခံကလီၢ်လံနီၤ တမူတကိးနီၤ တကလီၢ်ဒီးဃိးကလး, ဒီးခဲခဲအံၤစံၣ်ကိးမုၢ် စံၣ်ဘၣ်ဖၢလီၤ ခဲခဲအံၤစံၣ်ဘၣ်ဖၢလီၤဒီး ယဆိကမိၣ်ဒုး ထီၣ်ဘးလံအသးခံကလီၢ်နီၤ ဖဲလၢပမၤန့ၢ်တၢ်ကစီၣ်ပူၤကွံာ်ဆံးအနၣ်ရံၣ်ဒုး အအိၣ်ဝဲဒၣ် တကလီၢ်ဒီးဃိးကလးမ့ၢ်နီၤ ဖဲဖဲယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်တမူသကိးသ့ၣ်, ကွၢ်ဝဲဒၣ်ဖဲအံၤနီၤ အဝဲ ဝ့ၢ်စူစၢ်န့ၣ် တၢ်တဖျၢၣ်အံၤနီၤ ပတဲတ့ၢ်မးလၢအဘျူတကွီၢ်အံၤ အဝဲတၢ်ဝါဝါတကျိၤန့ၣ် အကဲကီၢ်ဆၢလၢ Russia ဒီး Ukraine ဒီးတၢ်ဘျူဘျူတဖၣ်အံၤန့ၣ် အကဲဝဲဒၣ်တၢ်လီၢ်လၢ Ukraine မၤန့ၢ် နွံသီ တၢ်ဒုးအဝဲအံၤလၢနုာ်လီၤဝဲဒၣ်လၢ အဝဲဒၣ် Kursk မ့ၢ်နီၤ အဝဲ Kursk area Kursk ကီၢ်ရ့ၣ် စူစၢ်သဝီတဖၣ်အံၤန့ၢ်ဝဲဒၣ်လၢကၠီလံ တၢ်လီၢ် စူစၢ်ဖဲဖဲအံၤန့ၣ် အိၣ်ဝဲဒၣ်ဒီးတၢ်ထုးထီၣ်ဝဲဒၣ် natural gas လၢအဆှၢဝဲဃီၤဝဲဒၣ်ဆူ Europe ဒီးမ့ၢ်ဝဲဒၣ်တၢ်ထုးထီၣ်ဝဲဒၣ် natural gas အလီၢ်န့ၣ် အဒိၣ်ကတၢၢ်လၢ Russia လီၤ တၢ်တတီၤအံၤ ဒီးအိၣ်စ့ၢ်ကီးဒံးဝဲဒၣ်ဒီး အကိးဝဲဒၣ် အဝဲဒၣ် electronic တၢ် connection လၢကဘီယူၤ sorry လံာ်မ့ၣ်အူသန့တတီၤတတီၤ connection သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ် Ukraine သ့န့ၢ်စ့ၢ်ကီးဝဲဒၣ် ဒီး Ukraine အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ ကနုာ်လီၤဝဲဒၣ်ဆူ ကီၢ်ရ့ၣ်အသီတဘ့ၣ် ပကိးဝဲဒၣ်လၢ Belgorod တၢ်တတီၤအံၤမ့ၢ်နီၤ အအံၤန့ၣ် ကီၢ်ရ့ၣ်လၢအဂၤတဘ့ၣ်လၢပကိးဝဲဒၣ်လၢ Kursk မ့ၢ်နီၤ Kursk တနီၤနီၤဖးလၢ Kursk တနီၤဖးလၢ Kursk နီၤ ဖးလၢ Kursk န့ၣ် သီၣ်လိၤဘၣ်ယၤဒိၣ်စဲးဖိ ဒီးလၢလ့ခါအီၤဒုန့ၣ် အဝဲ တၢ်တက့အီၤန့ၣ် ကဲဝဲဒၣ် Belgorod ကီၢ်ရ့ၣ်နီၤ အသီတတီၤ ဒီးတၢ်လၢ Belgorod တက့န့ၣ် အပူၤကွံာ်န့ၣ် Ukraine ခးဃီၤ drone ခးဃီၤမျိာ်နီၤ ပျဲလီၤအသုးဝဲနုာ်လီၤ ဃဲၤဃဲၤဟဲက့ၤစံၣ် ဝဲနုာ်ဟဲက့ၤစံၣ်န့ၣ် ဘျုးဘျီလံလၢအပူၤကွံာ်ခးလိာ်သးမ့ၢ်နီၤ နတၢ်တဝီညါလၢတၢ်လီၤဆီလၢ Kursk ခါ Ukraine ဝဲနုာ်လီၤတဟဲက့ၤစံၣ်လၢၤဘၣ်နီၤ ဝဲနုာ်လီၤဒီးဆီလီၤနီတယၢ်လံ အဃိန့ၣ် သ့ဝဲဒၣ်လၢထံဖိကီၢ်ဖိစံၣ်လံ ဖဲဖဲန့ၣ် Russia ဖိစံၣ်တၢ်ဒုးလံဒ်သိးပတဲန့ၣ်မ့ၢ်နီၤ ဒီးခဲခဲန့ၣ် ကဝဲနုာ်လီၤဝဲဒၣ်လၢ ဟီၣ်ကဝီၤအသီတက့လၢပကိးဝဲဒၣ်လၢကီၢ်ရ့ၣ် Belgorod ဖဲဖဲအံၤ ဒီးဝဲနုာ်လီၤဝဲဒၣ်စ့ၢ်ကီးလံတစဲးဖိလံ ဒီးဖဲဖဲအံၤထံဖိကီၢ်ဖိ Belgorod ဖဲဖဲအံၤ Russia ထံဖိကီၢ်ဖိစံၣ်စ့ၢ်ကီးလံန့ၣ်လီၤ. ကီၢ်ရ့ၣ်ခိၣ်ကီၢ်ဆၣ်ခိၣ်တဲဝဲဒၣ်ထံဖိကီၢ်ဖိန့ၣ် စံၣ်ဟီ ဘိၣ်ထီၣ်သုတၢ်လီၢ်တၢ်ကျဲစံၣ်နီၤ. လၢမ့ၢ်တစံၣ်ဘၣ်ကျါန့ၣ် မ့ၢ်အိၣ်လၢဒၢးပူၤန့ၣ်နီၤ တဘၣ်အိၣ်ဘူးဝဲဒၣ်လၢ petrol လၢ window လၢ door ဘၣ်. ဘၣ်မနုၤဃိလဲၣ် ခဲကဲအံၤအီၤတခးလိာ်သးဒီး အဝဲ Ukraine Russia ခးလိာ်သးကၢ်မးနီၤ မူတကိးခးလိာ်သး Russia ခးလီၤ missile အါယၤ ဆှၢလီၤ drone နီၤ လဲၤကူၣ်လီၤနီၤ သူဝဲဒၣ် Iskander သူဝဲဒၣ်မနုၤလဲၣ်န့ၣ် သူဝဲဒၣ် အဝဲ North Korea ဟ့ၣ်အီၤကျိဖးဒိၣ်နီၤ ခးလီၤဝဲဒၣ်တၢ်ဖဲ ဆိကမိၣ်န့ၣ် ဒူဖိသဝီဖိအိၣ်ဝဲဒၣ်ဖဲတဖၣ်အံၤန့ၣ် ပှၤတဲလၢသုမ့ၢ်အိၣ်လၢဒၢးန့ၣ် အိၣ်လၢတၢ်လီၢ်လၢအပူၤဖျဲး တဘၣ်လဲၤကွၢ်ကၠိဒၣ်လၢ petrol မဲာ်ဒီးမနုၤအီၤ ဘၣ်ဝဲဒၣ်တၢ်ဘၣ်ဒိဘၣ်ထံးသ့ၣ်လၢကျိချံအက့ခီသ့ၣ်ကဘၣ်အီၤမ့ၢ်နီၤ အိၣ်ထီၣ်စ့ၢ်ကီးဝဲဒၣ်လၢအသီတတီၤလံဒ်န့ၣ်လီၤ. အဆ့ၣ်န့ၣ်တဂ့ၤဘၣ် မ့ၢ်အဝဲန့ၣ်န့ၣ် အဆ့ၣ်န့ၣ်တဂ့ၤဘၣ်န့ၣ် လီၤတံၢ်လံ. အဃိသတးန့ၣ်နီၤ Putin အီၤဒုးလၢအခံဆ့ၣ်နီၤခိၣ်န့ၣ်ဒီး အိၣ်ဖှိၣ်ဒီးဟ့ၣ်လီၤတၢ်ကလုၢ်န့ၣ်လၢ ကဘၣ်နီၤဖျိးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ဒီး ကဘၣ်ထူဖျိးဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ခးလီၤခးမ့ၢ်ဆူၣ်ဒီး ဘၣ်ဆၣ်သနာ်က့ ပတနၢ်ဟူဘၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Ukraine ဒုးဘၣ်ဂုာ်ခံဒံးဘၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်အိၣ်တခါ ဖဲလၢကီၢ်ဆၢဖဲဖဲအံၤန့ၣ် သမူသကိးနီၤ အဝဲ Kharkiv အိၣ်ဖဲအံၤနီၤ အဝဲအံၤန့ၣ် ကီၢ်ဆၢဖဲဖဲအံၤန့ၣ် လၢအဝဲဘၣ်မနုၤဃိလဲၣ် ခဲကဲအီၤဒီး Ukraine ဝဲနုာ်ဒုးလၢဖဲမ့ၢ်ဧါ ကီၢ်ဆၢဖဲန့ၣ် Ukraine ဆီလီၤဝဲဒၣ် Patriot နီၤ defense လၢအမဲရကၤဟ့ၣ်လီၤအီၤ ဒီး radar သ့ၣ်တဖၣ်န့ၣ် Russia ခးဟးဂီၤ ဘၣ်မနုၤအဝဲသ့ၣ်ဆီလီၤဝဲဒၣ်န့ၣ် ဒ်သိးလၢအပျဲၢ်အပှၤန့ၣ် ဝဲနုာ်လၢတၢ်ကိးမ့ၢ်ဧါ ဒ်သိးလၢပှၤမ့ၢ်ခးမလီၤဒီးဖဲဖဲန့ၣ် အဝဲဒၣ် defense သ့ၣ်ကမၤစၢၤအီၤနီၤ defense သ့ၣ်ကခးဖိဖးစၢၤအီၤတၢ် ဘၣ်ဆၣ်သနာ်က့န့ၣ် တၢ်အဝဲလၢ Russia တခီပၤတဲဝဲဒၣ်တၢ်ခးဟးဂီၤဝဲဒၣ် အမဲရကၤ Patriot လၢ Russia, sorry, Ukraine ဟဲဆီလီၤဝဲဒၣ်ဖဲကီၢ်ဆၢဖဲန့ၣ် ဟးဂီၤဝဲဒၣ်တဘျုးခိၣ်ညါ ဒီး radar သ့ၣ်တဖၣ် ဟးဂီၤဝဲဒၣ်န့ၣ်လီၤ. တဲဝဲဒၣ်ကဲန့ၣ် ဘၣ်ဆၣ်ပတနၢ်ဟူလၢ Ukraine confirm ဝဲဒၣ်ဘၣ် မ့ၢ်လၢ Russia တခီပၤဒီးတဲဝဲဒၣ်ကဲန့ၣ်မ့ၢ်နီၤ. အဃိသတးန့ၣ် တၢ်ကစီၣ်န့ၣ် ပဘၣ်ကနၣ်ဝဲဒၣ်အပာ်အပာ် ပဘၣ်ထိၣ်သတြီၤ တဲဒုးတဲဝဲန့ၣ်နီၤ တဲဝဲဒၣ်ကဲန့ၣ် တဘျီတခီၣ်န့ၣ် Russia န့ၣ် အဝဲတၢ်ဘၣ်ဒိန့ၣ် အဝဲတတဲဖျါဝဲက့ဘၣ် တဘျီတခီၣ် Ukraine န့ၣ် အတၢ်ဘၣ်ဒိန့ၣ် တတဲဖျါဝဲက့ဘၣ်မ့ၢ်နီၤ ဘၣ်မနုၤ တၢ်ကိးမံၤဒဲးန့ၣ် အိၣ်ဝဲဒၣ်ဒီး secret အိၣ်ဒီးတၢ်ခူသူၣ်ဒၣ်ဝဲစုာ်စုာ်န့ၣ်လီၤ. အဝဲန့ၣ်ကထံၣ်ဝဲဒၣ်ထံဖိကီၢ်ဖိနီၤ အဝဲသးပှၢ်သ့ၣ်တဖၣ်န့ၣ် ကံနီၤတကူကူတကဲကဲ အဃိန့ၣ် သမူသကိးသ့ၣ် ပထံၣ်ဘၣ်ဝဲဒၣ်လၢ တဘျီညါအံၤ Russia ဘၣ်စံၣ်တၢ်ဒုးလံ အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်အါမး တၢ်နာ်န့ၢ်ဝဲဒၣ် Putin သ့ၣ်တဖၣ်န့ၣ် လီၤစှၤဝဲဒၣ်လၢဒူသဝီဖိန့ၣ်လီၤ. မၤကလီၤ နလဲၤခးဝဲဒၣ် Ukraine, Ukraine စံၣ်တၢ်ဒုးခဲကဲဘျီဒုးဒီး ပှၤဟဲခးကနၤလံ အဃိန့ၣ် နကဲထီၣ်ဝဲဒၣ်ကီၢ်ခိၣ်တဂၤလၢ ပာ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤလၢဒီသဒၢထံဖိကီၢ်ဖိဝဲဒၣ်ကီၢ်ဆၢတန့ၢ်ဘၣ်. ထံဖိကီၢ်ဖိဘၣ်စံၣ်တၢ်ဒုးတၢ်ယၤလံန့ၣ်လီၤ. သူၣ်က့သးပှၢ်ဒီးထွံၣ်တတီဒီးသၣ်မံညီၤကံလံ. အဝဲန့ၣ်တခါလၢ အဝဲဒၣ် Putin အကံၢ်အစီလၢအပၢတၢ်ဆၢကတီၢ် အိၣ်ထဲအဒူ အိၣ်ထဲအဒူဒၣ်အလီၤမၢၤထီၣ်သးလီၤနီၤ. လၢန့ၣ်ထံဖိကီၢ်ဖိဒုးစံၣ်လံနီၤ ထီၣ်ဘးဘူၣ်ထီၣ်ဘးခံကလီၢ်လံ ဘၣ်မနုၤဃိလဲၣ် နမ့ၢ်က့ၤဒွးလၢသဝီ 28 ဖျၢၣ်န့ၣ် လဲၣ်လဲၣ်လံမ့ၢ်နီၤ တမီၣ်မီၣ်န့ၣ်လံ အဃိန့ၣ် ပဘၣ်ကွၢ်ဒံးတဝံၤဒံးဘၣ်နီၤ. ပဘၣ်ကွၢ်ဒံး ဘၣ်ဆၣ်သနာ်က့ ဒုးလိာ်သးခဲကဲဆူၣ်မး ဒုးလိာ်သးကၢ်မးန့ၣ်လီၤ. တခါ ဘျီပကလဲၤဝဲဒၣ်ဆူမဲာ်ညါတစဲးဖိ ကဘၣ်ဃးဝဲဒၣ်လၢ အဝဲန့ၣ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်သးခုတခါလၢ Ukraine သ့ၣ်တဖၣ်အဂီၢ် ဒီးပှၤလၢအမၤစၢၤဒၣ်မ့ၢ်အီၤအိၣ်ဒံးတခါဒံး Ukraine ဝဲနုာ်လီၤဝဲဒၣ်ဆူတၢ်လီၢ်ဝဲန့ၣ်နီၤ ပာ်ဝဲဒၣ်ဒီးအမဲရကၤ Stinger နီၤ ကါထဲး, ပာ်ဝဲဒၣ်ဒီး Germany ကါထဲး, ပာ်ဝဲဒၣ်ဒီး Poland အကါထဲး. အဃိသတးန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢ Russia တဲလီၤဝဲဒၣ်လၢ Putin န့ၣ် တဲလီၤဝဲဒၣ်လၢ တၢ်ဘၣ်ဂ့ၤဂူာ် တၢ်ဖံးဆၢ ပြဿနာ န့ၣ်နီၤ ကလဲၤတုၤအိၣ်ဝဲဒၣ် တၢ်ဘၣ်ကွၢ်ဆၢၣ်မဲာ်န့ၣ် ကဒုးအိၣ်ဝဲဒၣ် direct ဆူကီၢ်မုၢ်နုာ်အမဲရကၤန့ၣ်လီၤ. Euro န့ၣ်လီၤ. ဘၣ်မနုၤအဃိလဲၣ် အဝဲအံၤန့ၣ် နထံၣ်ဘၣ်ဝဲဒၣ်ရှဲရှဲလၢ Ukraine န့ၣ် အဝဲကၠီၤနုာ်ဝဲဒၣ်စုကဝဲၤလၢပှၤဟ့ၣ်အီၤသ့ၣ်တဖၣ်န့ၣ် ဝဲနုာ်လီၤဒုးတၢ်မ့ၢ်ဧါ, ဒီးအတၢ်တအိၣ်ဝဲ ပှၤအိၣ်လၢပှၤဟ့ၣ်အီၤန့ၣ် ဘၣ်လဲၤကၠီၤဝဲဒၣ်ရၢန့ၣ်နီၤ. ဘၣ်ဆၣ်သနာ်က့ခဲခဲန့ၣ် ပနၢ်ဟူဘၣ်လၢ Germany န့ၣ် approve ဝဲဒၣ်မ့ၢ်နီၤ. Germany န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Ukraine န့ၣ် ကၠီၤနုာ်ဝဲဒၣ်စုကဝဲၤလၢအဟ့ၣ်ဝဲအမၤစၢၤဝဲသ့ၣ်တဖၣ်န့ၣ် လဲၤဒုးတၢ်ဒီး Russia န့ၢ်လံန့ၣ်လီၤ. တဲဝဲဒၣ်ကဲန့ၣ် လၢနတဟ့ၣ်တဟ့ၣ်လၢန့ၣ် ပှၤလဲၤကၠီၤလဲၤဖျိဖးယံာ်လံအိၣ်လီၤလၢနဘၣ်ဟ့ၣ်ထွဲက့ၤခံလီၤနီၤ. မ့မ့ၢ်လၢအမဲရကၤဟီဒုန့ၣ် တဲဝဲဒၣ်လၢတဆီတလဲ policy ဒံးဘၣ်. ဘၣ်ဆၣ်န့ၣ်လၢန့ၣ် ပှၤလဲၤကၠီၤနုာ်စုကဝဲၤ ပှၤလဲၤခးတၢ်န့ၣ်တဘျုးသီလံ. ဘၣ်ဆၣ်န့ၣ် တဲဝဲဒၣ်တကမၣ်တၢ်သိၣ်တၢ်သီဘၣ်နီၤ အဝဲတဲဝဲကဲန့ၣ်. မ့မ့ၢ်လၢ Germany န့ၣ် အဝဲ approve ဝဲဒၣ်လံနီၤ တကၠီၤသ့ဘၣ်နီတမံၤဘၣ်. ကွၢ်လၢအလီၢ်မ့ၢ်အိၣ်လၢနကဒီသဒၢသးန့ၣ်လဲၣ်. အဃိန့ၣ်မ့ၢ်တၢ်ဂ့ၤတခါလၢ Ukraine အဂီၢ်န့ၣ်လီၤ. ဒီးဖဲဖဲအံၤနီၤ ပကကွၢ်ဝဲဒၣ်တစဲးဖိ ပကလဲၤဝဲဒၣ်ဆူတနံၤညါအံၤတစဲးဖိနီၤ Donald Trump အဂ့ၢ်တစဲးဖိ အခါပကက့ၤဝဲဒၣ်လၢအမဲရကၤနီၤ အမဲရကၤဒၣ်ကယၢၤ ဘၣ်ဆၣ်သနာ်က့ အဘၣ်ထွဲဝဲဒၣ်ဒီး Ukraine ဒီး Russia တစဲးဖိ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ X နီၤ တၢ်လၢ X အပူၤကွံာ်န့ၣ် ပကိးဝဲဒၣ်လၢ Twitter မ့ၢ်နီၤ လၢခံန့ၣ် ဘၣ်တၢ်ပှ့ၤက့ၤအီၤလၢ Elon Musk အဝဲဒၣ်သထ့ဖးဒိၣ်လီၢ်ခိၣ်ချၢဒီဖျၢၣ် Elon Musk န့ၣ်မ့ၢ်နီၤ အဝဲမၤဝဲဒၣ် live တ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ အဝဲမၤဝဲဒၣ် live ဖဲ Twitch ဖဲ X မ့ၢ်နီၤ လၢ X social media platform န့ၣ် ဒီးကိးကွဲမုာ်ဝဲဒၣ် Donald Trump လၢကဟဲတဲတၢ်လၢအ live ပူၤနီၤ ပှၤကွၢ်ဝဲဒၣ်တကကူဝ့ၢ်သၢကလီၢ်ဘျဲၣ် ဖဲလၢ Trump တဲဒၣ်ဝဲဒၣ်လၢ live ဖဲ X လၢအဝဲ Elon Musk အ live အဆၢကတီၢ်န့ၣ်မ့ၢ်နီၤ ဒီးဖဲဖဲန့ၣ် Trump ဆ့ၣ်နီၤတဲဒၣ်ဒီဒူၣ်မ့ၢ်နီၤ တံာ်တာ်ခံနၣ်ရံၣ်ဘျဲၣ် ဒီးပှၤကွၢ်တၢ်အိၣ်တကကွဲၢ်ဘျဲၣ် ဘၣ်ဆၣ်သနာ်က့န့ၣ် အဝဲဒၣ် Elon Musk ဆ့ၣ်နီၤန့ၣ် အဝဲတသံကွၢ် Trump တၢ်နီတမံၤဘၣ်. ကွၢ်လၢ Trump မိၣ်သးတဲန့ၣ် အဝဲဟ့ၣ်ဒုးတဲဝဲဒီး Trump န့ၣ် တဲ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  ပှၤတသံကွၢ်တၢ်နီတဂၤဘၣ်မ့ၢ်နီၤ. တၢ်ဘၣ်မနုၤဃိလဲၣ် အဝဲပှၤနီၤတဲဝဲဒၣ် Elon Musk တသံကွၢ်တၢ်နီတမံၤမံၤ Elon Musk တမ့ၢ်ပှၤမၤတၢ်ကစီၣ်ဖိ မ့ၢ်ယၤအိၣ်လီၤလၢအဝဲအိးထီၣ်န့ၢ်ဝဲဒၣ် ကျဲ အိးထီၣ်န့ၢ်ဝဲဒၣ် live platform လၢအဝဲ Trump န့ၣ် ကဟဲတဲဒၣ်ဒ်သိးလၢ အတၢ်ပညိၣ်ဒီးအိၣ်ကဲကဲအံၤ Elon Musk န့ၣ် အတၢ်ပညိၣ်ဝဲဒၣ်လၢကမၤဝဲဒၣ်ဒ်အံၤန့ၣ် ပှၤအိၣ်ဝဲဒၣ်ဒီဒူၣ် ပှၤအိၣ်ဝဲဒၣ်တနီၤလၢဆၢတဲာ်လီၤသးတဘၣ်ဘၣ် မ့ၢ်ယကဘၣ်ရ့ Trump မ့ၢ်ယကဘၣ်ရ့ Harris န့ၣ် Elon Musk ဝဲဒၣ်ပှၤမံၤဒိၣ်သၣ်ဒိၣ်မ့ၢ်ဧါ ဒ်သိးပတဲန့ၣ် မၤလီၤလးခံနၣ်ရံၣ်ဘျဲၣ် ပှၤကွၢ်တကကွဲၢ်ဘျဲၣ်န့ၣ် တဂၤတၢ်ဘၣ်အဃိန့ၣ် တဲဝဲဒၣ်လၢဒ်သိးလၢပှၤကဟဲကနၣ်ဝဲဒၣ် Trump အတၢ်ကတိၤလၢ live အဝဲအံၤ ဒီးပှၤလၢအဆၢတဲာ်ဒၣ်မ့ၢ်တဘၣ်ဘၣ်ဒီးဆၢတဲာ်ဝဲ ဒီး Elon Musk န့ၣ် အိၣ်စ့ၢ်ကီးဝဲဒၣ်ဒီးတၢ်ရဲၣ်တၢ်ကျဲၤလၢကကွဲမုာ်စ့ၢ်ကီးဝဲဒၣ် Harris လၢကဟဲတဲဒၣ်လၢအ live ပူၤဒ်အံၤစ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ် Elon Musk ကဲထီၣ်ဝဲဒၣ်ပှၤတဂၤလၢခဲက့ၤ support ဝဲဒၣ် Trump အဝဲဒၣ် Republican နီၤ အဝဲတစဲးဝဲဒၣ် Democrat ဘၣ် လၢအပူၤကွံာ်န့ၣ် အဝဲစဲးဝဲဒၣ် Democrat ဒီး ကတိၤဆါဘၣ်စ့ၢ်ကီးဝဲဒၣ် Trump စးထီၣ်ဖဲဝဲဒၣ်ဖဲ Trump အနၢ်ဘၣ်တၢ်ခးအူလီၢ်ခံန့ၣ် this is the leader of the America မ့ၢ်နီၤ အဝဲတဲဝဲဒၣ် အဝဲမ့ၢ်ဒၣ် အဝဲဒၣ် leader စံးစံးဝဲဒၣ်လၢ America အဂီၢ်လီၤ. ဒီးခဲခဲအံၤန့ၣ်ဒီး အဝဲလၢအပူၤကွံာ်ပနၢ်ဟူဝဲဒၣ် Elon Musk န့ၣ် မၤစၢၤဝဲဒၣ် Trump လၢဘၣ်ဃးလၢ campaign စ့သ့ၣ်တဖၣ်န့ၣ် အန့ၣ်ခါန့ၣ် အတမ့ၢ်တၢ်အနီၢ်ကီၢ်ဒံးဘၣ်. ဘၣ်ဆၣ်သနာ်က့ဒီး ဝီဝဲအံၤလၢ Trump လဲၤတဲဒၣ်ဖဲလၢ Musk အ live ဝဲအံၤန့ၣ် Musk တဲဝဲဒၣ်လၢကမၤစၢၤဝဲဒၣ် sorry အံၣ်စရ့လးဝဲလဲၣ် Trump န့ၣ် US dollar အကကွဲၢ် 45 ကကွဲၢ်န့ၣ်လီၤ. 45 ကကွဲၢ်လၢ campaign အဝဲအံၤန့ၣ်လီၤ. ဒီးလၢတၢ်ဂ့ၢ်ကဲကဲန့ၣ်အဃိန့ၣ် ဒီးလၢတၢ်ဂ့ၢ်ကဲကဲန့ၣ်အဃိန့ၣ် သမူသကိးသ့ၣ် Elon Musk အဲၣ်ဒိးပာ်ဖျါထီၣ်ဝဲဒၣ်လၢ ကဲဝဲဒၣ် sponsor လၢ Republican ခဲခဲအံၤ တကပၤန့ၣ် အဝဲဒၣ် Elon Musk န့ၣ် သထ့ Elon Musk န့ၣ် အဝဲတစဲးဝဲဒၣ် Democrat Joe Biden ဘၣ်န့ၣ် စးထီၣ်ဝဲဒၣ်ဖဲလၢအဝဲတ့ထီၣ်ဝဲဒၣ် နထံၣ်ဧါ Tesla လၢအကဲဝဲဒၣ်ကါ electric အနီၢ်ကီၢ်န့ၣ် တၢ်လၢ Democrat န့ၣ် အဝဲသ့ၣ်န့ၣ် ဟ့ၣ်ဂံၢ်ဘါဘၣ်ဃးဝဲဒၣ်လၢ eco green ဘၣ်ဃးဝဲဒၣ်လၢအဝဲဒၣ် မတၤလဲၣ် clean energy သ့ၣ်တဖၣ်န့ၣ်မ့ၢ်နီၤ တၢ်ကတီၤဝဲဒၣ်ဟီၣ်ခိၣ် တၢ်ကတီၤဝဲဒၣ်မူခိၣ်ကလံၤသီၣ်ဂီၤ ခီဖျိသးလၢအဝဲ Democrat policy သ့ၣ်တဖၣ်န့ၣ် အကဲဝဲဒၣ်တဒုးသူၣ်မံသးမုာ်ဝဲဒၣ် Elon Musk အ business မ့ၢ်နီၤ tax ဒီးအါက့ၤ ဘၣ်ဟ့ၣ်ဝဲဒၣ် တၢ်သိၣ်တၢ်သီသ့ၣ်တဖၣ်လၢအဝဲအဂီၢ်န့ၣ် အါမးဖီခိၣ်န့ၣ်ဒီး အဝဲ Elon Musk န့ၣ် တဘၣ်သးဝဲဒၣ် Democrat လၢၤဘၣ်. တကပၤဟီဒီး ခဲကဲအီၤဒီး အဝဲလၢ Republican အီၤဒီး မ့ၢ်ဘၣ်ဃးလၢပှၤမၤအီၣ်စံးဘှါယ့ အဒိၣ်အမုၢ်သ့ၣ်တဖၣ်န့ၣ်ဟီဒီး ကမၤလီၤစှၤန့ၢ်ဝဲဒၣ် tax အဃိန့ၣ် ဘၣ်သူၣ်ဘၣ်သးက့ၤဝဲဒၣ်လၢ အဝဲဒၣ် Elon Musk အသးမ့ၢ်နီၤ အဝဲဒီးကဲ businessman နီၤ businessman အဃိန့ၣ်ဒီး အိၣ်ဝဲဒၣ်ဒီး company ဒီဒူၣ်ထၢဒီး အဝဲကဲဝဲဒၣ် တၢ်လၢအသၣ်လၢအဂီၢ်န့ၣ်လီၤ. ဒီးအဝဲန့ၣ် တဲဝဲဒၣ်လၢကမၤစၢၤလီၤဝဲဒၣ် Donald Trump လၢ campaign သဝီညါအံၤ US dollar 45 ကကွဲၢ်န့ၣ်လီၤ. အန့ၣ်ခါဒ်လီၤတံၢ်လံ confirm ဝဲဒၣ်မ့ၢ်နီၤ ဘၣ်မနုၤဃိလဲၣ် Trump မ့ၢ်ဒုး ကတိၤလီၤတၢ်လၢ X လၢ Elon Musk အ live ပူၤန့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢအလီၤတံၢ်န့ၣ်လီၤ. ဒီးလၢတၢ်ကတိၤအါထံၣ်အကျါန့ၣ် အဝဲ Trump န့ၣ် တဲဝဲဒၣ်လၢ Joe Biden တထံၣ်လၢတဲဝဲဒၣ် Joe Biden န့ၣ် ကဲဝဲဒၣ်ခိၣ်နၢ်လၢအတကျၢၤသံဘၣ်. လၢ Joe Biden အဃိန့ၣ် တဲဝဲဒၣ်ဒုးအိၣ်ထီၣ်ဝဲဒၣ် Putin တၢ်သူၣ်ဒိၣ်သးဖျိး တုၤဒၣ်လၢ Putin န့ၣ် ပၢၤသးတန့ၢ်ဘၣ်ဒီး အဘၣ်လဲၤဒုးဝဲဒၣ် Ukraine န့ၣ်လီၤ. အဝဲန့ၣ်န့ၣ် Donald Trump တဲဝဲဒၣ်တၢ်ကတိၤတထံၣ်ဒ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ကကဲန့ၣ်အဃိန့ၣ် ပှၤအါဂၤဆိကမိၣ်ထံဒီးကနၣ်ထံဝဲ, အဃိသတးန့ၣ် တၢ်လၢပှၤမၤဝဲဒၣ်ထံရူၢ်ကီၢ်သဲးအ mind န့ၣ် ပှၤ background ဟဲဝဲဒၣ်လၢထံရူၢ်ကီၢ်သဲးဒီး ပှၤ background မ့ၢ်ဟဲဝဲဒၣ်လၢ business န့ၣ် အဝဲတၢ်ဆိကမိၣ်တဒ်သိးဘၣ်နီၤ. ပမ့ၢ်က့ၤကွၢ်က့ၤသမူသကိးသ့ၣ် မ့ၢ်က့ၤကွၢ်က့ၤလၢ Russia အလဲၤဒုးဝဲဒၣ် Ukraine န့ၣ် ဘၣ်မနုၤဃိလဲၣ် ခီဖျိသးလၢအဝဲဘၣ်လဲၤဒုးလၢ Ukraine လဲၣ်နီၤ ဒ်သိးပတဲန့ၣ် Ukraine ကနုာ်လီၤလၢ NATO န့ၣ် တအဲၣ်ဝဲဘၣ်. ဒီး တဲဝဲဒၣ် NATO တဲဝဲဒၣ် America န့ၣ် လၢတဘၣ်တူၢ်လိာ်ဝဲဒၣ် Ukraine လၢ NATO ဘၣ်. သနာ်က့ မ့မ့ၢ်က့ၤကွၢ်တကပၤန့ၣ် တၢ်ဆၢထၢၣ်န့ၣ် အိၣ်ဝဲဒၣ်လၢ Ukraine အကၢ်စုပူၤလီၤနီၤ. စးထီၣ်ဖဲ Zelensky နီၤ အဝဲဒၣ် Ukraine ကီၢ်ခိၣ် Zelensky ကိၤဝဲလီၤနီၤ ဆီတလဲက့ၤသနူနီၤ တကနၣ်ဃုာ်လၢ communist ဘၣ် တကနၣ်ဃုာ်လၢ Russia ဘၣ် ကွၢ်ထီၣ်ဝဲဒၣ် America မဲာ် ကွၢ်ထီၣ်ဝဲဒၣ် NATO အမဲာ် Europe အမဲာ် ဒီးအဲၣ်ဒိးလဲၤဝဲဒၣ်လၢ democracy ကျဲသနူန့ၣ် ပျံၤပျံၤဝါဝါမ့ၢ်နီၤ. လၢလၢပှဲၤပှဲၤအဃိန့ၣ် တၢ်ဘၣ်ဝဲဒၣ် Putin အသးတမုာ်ဘၣ်. ထီဘိ Putin ဒွးဆွေဒွးမျိုးဝဲဒၣ်အသးဒီး အဝဲဒၣ် Ukraine တုၤလၢ Ukraine မၤတဘၣ်လၢၤဘၣ်ဒီး အဝဲတဒွးဆွေဒွးမျိုးလၢၤဘၣ် ကိးဝဲဒၣ်လၢဒုၣ်ဒါ ဒ်သိးပတဲန့ၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲ Putin န့ၣ် မ့ၢ်တချုးလၢအဝဲကဒုး Ukraine ဘၣ်န့ၣ် တဲကျၢၤဝဲဒၣ် NATO တဲကျၢၤဝဲဒၣ်အမဲရကၤ ကွဲးန့ၢ်ဝဲဒၣ်အလံာ် ဘၣ်ဆၣ်လၢနဒုးအီၤတခဲဘၣ် လၢနဒုးအီၤတကနၣ်ဘၣ် ဘၣ်မနုၤအဃိလဲၣ်ဒီး လၢနဒုးအီၤဒီး ယနီၢ်ဒိၣ်န့ၢ်နၤမ့ၢ်ဧါ ယကဲအမဲရကၤဒီး ယဒိၣ်လၢဟီၣ်ခိၣ်ချၢဒီတဖျၢၣ်ဒီး ဘၣ်လီၤယဘၣ်လဲၤကနၣ်နၤ ဘၣ်လီၤယဘၣ်လဲၤကနၣ် Putin အကလုၢ် အီၣ်တၢ်ဝဲတဂ့ၤ အီၣ်တၢ်ဝဲ နမ့ၢ်အီၣ်နသုတိၢ်ထီၣ် နမ့ၢ်အီၣ်နအ့ၣ်ကလုၢ်မနုၤမတၤ တလိၣ်ယကနၣ်ဘၣ်နီၤ အမဲရကၤဒီးယၤယမ့ၢ်ယၤပှၤတဂၤက့ တကနၣ်ဘၣ်ဒီးလၢန့ၣ်ဟီဒုဒီး ကတူၢ်လိာ်ဝဲဒၣ် Ukraine ဒီးကတူၢ်လိာ်လီၤ. အဃိသတးဒီး Ukraine ဒီးကကဲထီၣ် NATO ဒီးကကဲလီၤ လၢတကဲဒံးဘၣ်ဒီး တတီၢ်ဒံးဘၣ်ဒီး Russia ဝဲန့ၣ်လီၤခး ခးခံနံၣ်ဘျဲၣ်တုၤခဲအံၤ အဃိန့ၣ်မ့ၢ်နီၤ. အဃိန့ၣ်မ့ၢ်ကွၢ်ဒုဒီးလိၣ်က့ၤ မ့ၢ်လိၣ်ဂၤစဲးဂၤစဲး ဘၣ်ဆၣ်သနာ်က့ တၢ်ဆၢတဲာ်အီၤဒုန့ၣ် မ့ၢ်ကွၢ်န့ၣ် အိၣ်ဝဲဒၣ်လၢ Ukraine အနီၢ်ကစၢ်တၢ်ဆၢတဲာ်လိာ်သးအစုပူၤလီၤ. အိၣ်ဝဲဒၣ်နီၢ်ကစၢ် independence တၢ်ပၢလီၤသး အဲၣ်ဒိးလဲၤဝဲဒၣ်လၢမနုၤသနူ မနုၤသနူလဲၣ်အီၤဒုန့ၣ် အကစၢ်တၢ်ဃုထၢလီၤန့ၣ် လဲၤတြီတသ့ဘၣ် နကလဲၤတဲအီၤလၢ Ukraine နၤန့ၣ်အိၣ်က့ အဃိန့ၣ် Russia ဒီးကတဲပၠးအီၤလၢ Ukraine အဝဲဒၣ်နၤန့ၣ် နတဘၣ်လဲၤလၢ NATO ဘၣ် နတဘၣ်လဲၤကွၢ်ထီၣ်အမဲရကၤမဲာ် NATO မဲာ်ဘၣ် လၢ Germany ဘၣ်လၢ Republic Donald Trump ပၢတၢ် Donald Trump တဲ Ukraine ယတစဲးဝဲဒၣ် ယကနၢ်ဃုာ်နၤဘၣ် Ukraine နာ်က့တၢ်ဘၣ်ကနးစ့ၢ်ကီးလီၤ. ဒီးလၢပမ့ၢ်က့ၤကွၢ်က့ၤဒ်သိးလၢ democracy အကီၢ်အဒိၣ်အထီဒီး ဒ်သိးလၢကီၢ်လၢအဒိၣ်အတၢၢ်ဒ်သိးအမဲရကၤန့ၣ်ဒီး န member ဒ်အါန့ၣ် နသးဒ်ခုလီၤမ့ၢ်ဧါ. အဝဲဒၣ် Democrat န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢ democracy န့ၣ် ကပြါလၢဟီၣ်ခိၣ်ဒီတဘ့ၣ်နီၤ ကန့ၢ်ဝဲဒၣ် member အါထီၣ် ကလဲၤလၢဝဲဒၣ်ဟီၣ်ခိၣ်ဒီတဘ့ၣ်ဒီးမၤဝဲဒၣ် အဃိဒီးအမ့ၢ်ထံၣ်ဝဲဒၣ်ဒ်အံၤအဃိဒီး မ့ၢ်တၢ်လၢအဂ့ၤလၢအသးခုဒီးဂုာ်ကျဲးစၢးမၤဝဲဒၣ် ဒီးကွဲစ့ၢ်ကီးဝဲဒၣ်လၢ Ukraine န့ၣ် ကနုာ်စ့ၢ်ကီးလၢ NATO န့ၣ်မ့ၢ် နာ်က့ဒီး နကွဲနာ်က့အဒိ Ukraine မ့ၢ်တဆၢတဲာ်လီၤသးလၢအကကဲဘၣ်န့ၣ် နမၤ နကွဲတန့ၢ်စ့ၢ်ကီးဘၣ်မ့ၢ်နီၤ. အန့ၣ်တခါဒီးလိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီး Trump အီၤဒုးတဲဝဲဒၣ်ကဲန့ၣ်မ့ၢ်နီၤ မ့ၢ်ဘၣ်လၢသးကဲ ကီၢ်ခိၣ်ဆၢကတီၢ်ဒုး တဲဝဲဒၣ် Putin ဒုး အသးတဒိၣ်ဒၣ်တလဲၤဒုးဝဲဒၣ် Ukraine ဘၣ်. ဘၣ်ဆၣ်နာ်က့ဒီး ပှၤလၢအဆိကမိၣ်တၢ်ဘၣ်ဒီး ကနၣ်ထံဝဲဒၣ်တၢ်ကတိၤသ့ၣ်တဖၣ်ဒီး ကစၢ်က့ၤဆိကမိၣ်က့ၤဘၣ်လီၤမ့ၢ်နီၤ. အဃိဒီးလဲၤပ follow ဝဲဒၣ်တၢ်ကစီၣ်လၢ Ukraine လဲၤဒုးဝဲဒၣ် Russia လဲၤဒုးဝဲဒၣ် Ukraine အနံၣ်ပှဲၤအလါပှဲၤအသီပှဲၤန့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးလၢ Russia န့ၣ် အတအဲၣ်ဒိးဝဲဒၣ်လၢ Ukraine န့ၣ်ကကဲ NATO ဘၣ်လီၤ. အဝဲအတဘၣ်ဃးလိာ်သးဒီး Joe Biden ဘၣ်နီၤ. ဘၣ်မနုၤအဃိလဲၣ် Ukraine အဲၣ်ဒိးကဲဝဲဒီးပှၤလၢအတူၢ်လိာ်တၢ်တရၢန့ၣ် အတူၢ်လိာ်မ့ၢ်သ့ဒီးအတူၢ်လိာ်လီၤ. ဒီးလၢအခီၣ်ထံးခါ Russia ကလဲၤခးဝဲဒၣ် Ukraine န့ၣ် အဝဲ Russia ကလဲၤခးဝဲဒၣ် Ukraine န့ၣ် အဆိကမိၣ်ဆံးနီၢ်ဆါ Ukraine ဒ်နီၤ Ukraine န့ၣ် သုးန့ၣ် ကံၢ်စီတအိၣ်ဘၣ် တၢ်မ့ၢ်လဲၤခးန့ၣ် မတဂၤမး တဟဲမၤစၢၤဝဲဒၣ် Ukraine ဘၣ် မတဂၤမးဃုာ်ထီၣ်တဘူၣ်ဘၣ်. ဘၣ်ဆၣ်တုၤလၢလဲၤမၤဝဲပှၤဒၣ်န့ၣ် ထံၣ်ဘၣ်မ့ၢ်အမဲရကၤမၤစၢၤ Europe မၤစၢၤ NATO မၤစၢၤ တၢ်မၤစၢၤဟဲလီၤဒီဒူၣ်ဒီထၢနီၤ. အဃိန့ၣ်ဒီး ထီဘိန့ၣ် အဝဲဒၣ် Putin နီၤ Russia န့ၣ် တဲဝဲဒၣ်လၢ Ukraine န့ၣ် မ့တမ့ၢ်လၢ Russia ဘၣ်န့ၣ် အမုၢ်နံၤမုၢ်သီတဟဲတုၤဝဲဒၣ်လၢနံၤဝ့သီဝဲ အိၣ်မူဝဲအသီတုၤဘၣ်. အဃိသတးန့ၣ်ဒီး နဘၣ်တဘျီဃီက့ၤကွၢ်တၢ်စုတဲစိၤ နံၣ်ပှဲၤကထိပှဲၤကယၤ နဘၣ်ထွဲဘၣ်ဃးဒီး Russia လီၤ. အဃိန့ၣ်မၤဒ်တသ့ဘၣ်န့ၣ် မၤနထံၣ်ဘၣ်လီၤ. အဃိန့ၣ်ဒီး ကဲထီၣ်ဝဲဒၣ် ပြဿနာ ဒီးဒုးလိာ်သးတုၤလၢခဲကနံၣ်န့ၣ်လီၤ. အန့ၣ်တခါ ဒီးလၢ အိၣ်တခါဒံး ပတဲဘၣ်ဃးဝဲဒၣ်လၢ fact check မ့ၢ်နီၤ. တၢ်လၢ fact check န့ၣ် အကဲဝဲဒၣ်တၢ်ကစီၣ်သနံၤ ကီၢ်ခါဒဲးန့ၣ် အတၢ်အိၣ်ဝဲဒၣ်လီၤ. အဝဲသ့ၣ်ဘၣ်လူၤဆဲးကွၢ်က့ၤဝဲဒၣ် တၢ်ကစီၣ်အဘျၣ် တၢ်ကစီၣ်အတူ တၢ်ကစီၣ်အပိၢ် တၢ်ကစီၣ်လၢအတမ့ၢ်ဘၣ်သ့ၣ်တဖၣ်န့ၣ်မ့ၢ် တခါတခါဒၣ်ဝဲစုာ်စုာ်န့ၣ် fact check န့ၣ် အဝဲမၤဝဲဒၣ်အမူအဒါ ဒီးတဲဝဲဒၣ်လၢ Trump ကတိၤလီၤဒၣ်လၢ အဝဲ X Live လၢ အဝဲ တနံၤညါအံၤန့ၣ် တဲဝဲဒၣ်လၢ Trump ကတိၤတၢ်အကျါန့ၣ် အတၢ်ကတိၤအထံၣ် 20 န့ၣ် တဲဝဲဒၣ် တမ့ၢ်တၢ်မ့ၢ်တၢ်တီဘၣ် မ့ၢ်တၢ်လၢအလီၤန့ၣ်လီၤ. အဝဲန့ၣ်လၢပှၤမၤတၢ်ကစီၣ် fact check ဆဲးကွၢ်ဝဲဒၣ်လၢ Trump အတၢ်ဘၣ်မနုၤဃိလဲၣ် ပှၤမၤတၢ်ကစီၣ်ရၢန့ၣ် အဝဲတၢ်ဂ့ၢ်တၢ်ကျိၤခဲလၢာ်န့ၣ် မ့ၢ်အမ့ၢ်တုၤလဲၣ်မ့ၢ်တုၤလဲၣ် အဝဲသ့ၣ်မူဒါအိၣ်ဒီးအမၤဝဲဒၣ်မ့ၢ်နီၤ. အဃိန့ၣ်ဒီး ပှၤလၢအဟူးဂဲၤဝဲဒၣ်လၢ fact check သ့ၣ်တဖၣ်န့ၣ် သမံသမိးဝဲဒၣ် Trump တၢ်ကတိၤအထံၣ် 20 အကျါန့ၣ် မ့ၢ်တၢ်လၢအလီၤ တမ့ၢ်တၢ်လၢအမ့ၢ်အတီလၢအဝဲကတိၤဒၣ်လၢ live လၢ Elon Musk မၤန့ၢ်အီၤလၢ X Live တဘျီအံၤဘၣ်န့ၣ်လီၤ. ဒီးအ 20 ဒ်ဒီဒူၣ်ညါ ပမ့ၢ်တဲတဖးထီ အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီး တၢ်ကတိၤသ့ၣ်တဖၣ်လၢ Trump ကတိၤလီၤဝဲဒၣ်လၢနံၤအဝဲအံၤန့ၣ် Elon Musk အိၣ်ဝဲဒၣ်ဒီးတၢ်တိာ်တၢ်ပညိၣ်န့ၣ်လၢဒ်သိးဒီးပှၤလၢဆၢတဲာ်လီၤသးသ့ၣ်တဖၣ်န့ၣ် ကနၣ်နီၤ နအဲၣ်ဒိးစဲးမနုၤလဲၣ် နအဲၣ်ဒိးမၤမနုၤလဲၣ် အီၤဒီးကနၣ်ဝဲဒၣ် Trump တၢ်ကတိၤဝဲအံၤ နမ့ၢ်စဲးဒီးနထၢ Trump နမ့ၢ်တစဲးဘၣ်ဒီးနကထၢဝဲဒၣ် Harris နမ့ၢ်တစဲးနီတဂၤဘၣ်ဒီးလဲၤဆွံမဲာ်တဂ့ၤဒီးဝံၤဖဲန့ၣ်လီၤနီၤ. အဝဲအါတက့ၢ်လၢ Trump န့ၣ် ကတိၤစၢၤထံးဝဲဒၣ် Harris ဒီးဘၣ်ဃးလၢ border တၢ်ဆၢ Trump တဲဝဲဒၣ်သးမ့ၢ်ကဲထီၣ်ဘၣ်ကီၢ်ခိၣ်န့ၣ် ဘၣ်ဃးလၢ Mexico ကီၢ်ဆၢဒီးအမဲရကၤန့ၣ် ပှၤလၢဟဲဝဲနုာ်လၢတဘၣ်ဖိးသဲစးသ့ၣ်တဖၣ်န့ၣ် ကနီၣ်ကံၣ် ကက့ၤနီၣ်က့ၤဝဲဒၣ်ခဲလၢာ်လီၤမ့ၢ်နီၤ တပာ်ဝဲဒၣ်နီတဂၤလၢၤဘၣ် တၢ်သ့ၣ်တဖၣ်န့ၣ်မ့ၢ်နီၤ လၢပတဲဘၣ်နသးဟးဝဲအံၤန့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်လၢအဝဲ ပ ပက keep share န့ၢ်လိာ်သးလၢဆူမဲာ်ညါနီၤ ကအိၣ်ဒံးဝဲဒၣ်ဒီးတၢ်ဒုးတၢ်ယၤတၢ်ကစီၣ်သ့ၣ်တဖၣ်န့ၣ်လီၤနီၤ. ဟါလၢအဂ့ၤနၤလၢအဂ့ၤကိးဂၤဒဲး ပှၤကိးဂၤဒဲးလၢဒိကနၣ်တၢ်တဟါညါအံၤ တၢ်ဘျုးဒိၣ်မးလၢ subscribe နီၤ ပကထံၣ်လိာ်သးလၢလီၢ်ခံတဘျီန့ၣ်လီၤ တၢ်ဘျုး.